သ့ၣ်တဖၣ်လၢအိၣ်ဘ့ၣ်ဆ့လၢကစၢ်ယွၤအမဲာ်ညါ ခီဖျိလၢတဒိကနၣ်ကစၢ်အကလုၢ်ကထါအဃိန့ၣ်, အဝဲသ့ၣ်တဖၣ်အိၣ်လၢအံၤဒုၣ်တၢ်သးလီၤခါ လိၣ်ပျံၤကဆီဧါ, လိၣ်ပျံၤဘီၣ်သိၣ်ဧါ, ဘီၣ်သိၣ်ဒီးကဆီန့ၣ်မတၤဟ့ၣ်အမံၤလဲၣ်. ပှၤကညီစီၤအၤတၢ်ဟ့ၣ်အမံၤလီၤ. ဘၣ်ဆၣ်က့အိၣ်လၢအံၤဒုၣ်တၢ်သးလီၤအချၢန့ၣ်ဘၣ်မနုၤလဲၣ်. အဝဲသ့ၣ်တဖၣ်ဘၣ်ပျံၤဝဲဒၣ်အဒိၣ်ကတၢၢ်တၢ်မနုၤလီၤလံလဲၣ်. နီၢ်သးလၢအမ့ၢ်ဝဲဒၣ် ကစၢ်ယွၤအတၢ် လၢအဘၣ်ဃးဒီးကစၢ်ယွၤ လၢအမ့ၢ်သးသမူဘၣ်မနုၤလဲၣ်, လီၤလၢမတၤအစုပူၤလံလဲၣ်. တၢ်ဒိကနၣ်မုၣ်ကီၤလံၢ်အစုပူၤဒီး အဝဲသ့ၣ်တဖၣ် ဘူးဒီးကစၢ်ယွၤအဘူးဒံးဧါ. အဂ့ၢ်ဒ်လဲၣ်, ပနၢ်ဟူနကလုၢ်ဒီးတၢ်မနုၤလဲၣ်, ပပျံၤတၢ်လီၤ. ဘျီပထံၣ်ဘၣ်လၢ အဝဲသ့ၣ်ဟးထီၣ်ဝဲဒၣ်ဆူ ဘၣ်တၢ်ဟီထီၣ်ကွံာ်အီၤလၢအံၤဒုၣ်တၢ်သးလီၤအချၢလီၤ. စးထီၣ်ဖဲန့ၣ် ပှၤကညီအတၢ်အိၣ်မူန့ၣ် မ့ၢ်တၢ်တခါလၢအၢထီၣ်သီထီၣ်တုၤဒၣ်လဲာ်ကစၢ်ယွၤန့ၣ် ကွၢ်လီၤဟီၣ်ခိၣ်တဘူးလၢၤ, အဂ့ၢ်ဒ်လဲၣ် ဟီၣ်ခိၣ်တဘ့ၣ်အံၤ အၢထီၣ်သီထီၣ်ဝဲဒၣ်ဒိၣ်ဒိၣ်ကလဲာ်, ခီဖျိလၢ အဝဲသ့ၣ်တဖၣ် ကဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်န့ၣ်လီၤ. အဃိန့ၣ် ယလဲၤလၢတၢ်လီၢ်တတီၤ ဖဲန့ၣ်အခါန့ၣ် ကီၢ်ပယီၤပှၤသထူဒီး တဲတူထ့န့ၣ်ဒုး, နလဲၤန့ၣ်အိၣ် ပှၤပိာ်မုၣ်ပိာ်ခွါ ထိပသ့ၣ်တဲတူ, ထိပသ့ၣ်လၢအမဲာ်သၣ်ဖံဒီး နမဲာ်သၣ်ဖိတဘ့ၣ်အိၣ်ဃံဃံလၤလၤဖိဒီး ထိပသ့ၣ်တဲတူန့ၣ် နးန့ၢ်အန့ၣ်န့ၣ် အဝဲသ့ၣ်ထိပသ့ၣ်တဲတူတုၤလၢအမဲာ်ချံဝါဝါတခါအံၤ, ကွၢ်နၤဘျီမဲာ်ချံဂီၤတူာ်လီၤ. အ့ တၢ်ခါဒံးကွၢ်ပျံၤဒိၣ်, တယံာ်ဘၣ် ဒီးတၢ်ဆါတခါန့ၣ် ဟဲတုၤဝဲဒၣ် လၢပထံကီၢ်တဘ့ၣ်လီၤ. ဘၣ်ဆၣ်ယတထံၣ်ဒံးပှၤထိတဲတူ လၢပှၤမဲာ်ချံဒံးအိၣ်ကိးညါ, နကွၢ်မဲာ်ချံမးတဘူးလၢၤ. အ့ ပှၤတဂီၤမၤဟးဂီၤဝဲဒၣ် ကစၢ်ယွၤအတၢ်လုၢ်ဟံၣ်ကကနးနး, နကွၢ်ပသ့န့ၣ် တဂ့ၤတဃိလၢၤဘၣ်. အဃိပထံၣ်ဘၣ်ဝဲဒၣ်လၢ ပှၤကညီ အဝဲသ့ၣ်တဖၣ် ဒ်ယံာ်ထီၣ်ဒီးကစၢ်ယွၤအဃိန့ၣ် ကစၢ်ယွၤ အဝဲဒၣ် အဲၣ်ဝဲဒၣ် အဖိအလံၤသ့ၣ်တဖၣ်အဃိဒီး ပထံၣ်ဘၣ်ဝဲဒၣ် သ့ၣ်ညါဝဲဒၣ် ပှၤတဖုအံၤမ့မ့ၢ်ဒ်ဒ်ကဘၣ်တၢ်စံၣ်ညီၣ်လီၤ. အဂ့ၢ်ဒ်လဲၣ် မုၣ်ကီၤလံၢ်ဒၣ်လဲာ်ကဘၣ်တၢ်စံၣ်ညီၣ်လီၤန့ၣ်, အဃိန့ၣ် ပှၤကညီန့ၣ်ဂုာ်ကျဲးစၢးဃုမီၢ်က့ၤဒံးကစၢ်ယွၤန့ၣ်, ဘၣ်ဆၣ် ပဝဲသ့ၣ်တဖၣ်လၢပတၢ်ကျဲးစၢးအဃိဒီး တုၤလၢတၢ်အုၣ်က့ၤခီၣ်က့ၤထံးဒ် ပှၤကညီဟ့ၣ်ပှၤန့ၢ်ကအိၣ်ဧါသုကနၣ် ပက့ၤကျဲးစၢးမး ဒ်သိးပကဘူးဒီးကစၢ်ယွၤန့ၣ် ပက့ၤကျဲးစၢးမး, ဘၣ်ဆၣ် တုၤလၢပကမၤန့ၢ်က့ၤတၢ်အုၣ်က့ၤခီၣ်က့ၤထံးဒုး မတၤမးကျဲးစၢးတန့ၢ်ဘၣ်. အဃိန့ၣ် ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ် ကသကိး ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. အဃိန့ၣ် တနံၤအံၤ ပမ့ၢ်တဲဝဲဒၣ် ပနီၢ်တဲဝဲဒၣ်ဒ်လဲၣ်, ပမ့ၢ်ကၠီၣ်ပသးန့ၣ် ပကဲထီၣ် ကစၢ်ယွၤဒၣ်လဲာ်သ့ဒံးလီၤ. မ့ၢ်မ့ၢ်ဧၢ, ကၠီၣ်ကွၢ်, ကၠီၣ်ကွၢ်, တမ့ၢ်ကလၢထီၣ်ပှဲၤထီၣ်နီတဘျီ တၢ်လံာ်စီဆှံပူၤတဲဝဲဒၣ်အိၣ်တခါဘၣ်, တဲဒၣ် တဘၣ်အုၣ်နသးကဘျံးကဘျၣ်လၢ ပှၤလၢ နဃၢအဂ့ၢ်တဂ့ၤ အလၢလံာ်စီဆှံပူၤတအိၣ်ဧါ, အိၣ်န့ၣ်, နာ်က့ တနံၤညါအံၤပှၤလၢ အတအုၣ်ဘူးသးကဘျံးကဘျၣ်လၢဟဲတုၤတီအူအိၣ်ပှၤဂၤလီၤ. သရၣ်သမါလၢဟဲလၢတၢ်ပာ်စုခ့ယဲၢ်, ဘၣ်လီတၢ်ကိးဂၤဒဲးလီၤတမ့ၢ်, ဒီးပဝဲသ့ၣ်တဖၣ်နာ်က့လီၤလီလီၤ, နတလီမးတသ့န့ၣ်, အဃိသ့ၣ်နီၣ်တံၤသးတဲသးမ့ၢ်လဲၤတုၤလၢ သုးက့တက့တက့န့ၣ်ဘၣ်လၢ တမ့ၢ်ထံၣ်သုးဖိန့ၣ် သးကိးဘိၣ်ကၠံ, ခဲလၢာ်လီၤ ဒီးနကိးဘိၣ်ကၠံဒံးဘၣ်မလဲၣ်, ပှၤကဲ တၢ်လၢတၢ်လီအကီၢ်န့ၣ် မုၣ်ကီၤလံၢ်တၢ်ကဲဒံး, အဃိနမ့ၢ်လီနကီၢ်စုာ်စုာ်န့ၣ်တၢ်မလဲၣ်, နမ့ၢ်အဝဲပှၤ တဲဒၣ် မုၣ်ကီၤလံၢ် ဒ်အခါဒ်ကမ့ၢ်ဒီးတၢ်လံာ်စီဆှံပူၤတအိၣ်နီၤ ပမ့ၢ်တဲတဲနၤသ့မး နာ်က့ပတၢ်ပတဲဃာ်အ့ၣ်ထရိၣ်ဝံၤလံစီၤ, တလိၣ်ပတဲဘၣ်တဲကစၢ်ယွၤဂ့ၢ်ဖးတဲလၢမုၣ်ကီၤလံၢ်ဂ့ၢ်နီၤ, ဆိဒၣ်လဲာ် တဲဒၣ်မုၣ်ကီၤလံၢ်အခိၣ်တဂၤန့ၣ် ပှၤစီၤလီတၢ်တဂၤန့ၣ် ဟဲက့ၤတုၤ, အဘျီန့ၣ်အပျဲၢ်န့ၣ်တဲအီၤ မုၣ်ကီၤလံၢ်နီၤ အဝဲပလီၢ်သး လၢဟီၣ်ခိၣ်ချၢန့ၣ် အဝဲဟးလီဒီးနၢ်မ့ၢ်ကံလီၤ. ဘျီမုၣ်ကီၤလံၢ်တဲ ယကစ့ကွၢ်ဒံးခီဒံး, တၢ်မိၣ်သ့ၣ်ညါအသး ပှၤအံၤဘၣ်မနုၤဃိက့ၤတုၤလၢလရာ်လဲၣ်. ဖဲန့ၣ်အပျဲၢ်န့ၣ်ဟ့ၣ်ပလီၢ်, ပလီၢ်နသးနီၤ. အဘျီအဝဲန့ၣ် ကွၢ်ထီၣ်ဒၣ်မုၣ်ကီၤလံၢ်ဒီးသညိသ ယနၢ်ဟူပှၤတဲမုၣ်ကီၤလံၢ်ဒၣ် ယိၣ်ဆိပသ့ၣ်, မုၣ်ကီၤလံၢ်ဒၣ်ဝဲတဲအံၤ လၢအၢသံ ယဟဲက့ၤကွၢ်မုၣ်ကီၤလံၢ်တဂၤဒိၣ်တၢ်ဂ့ၤနီၢ်ကီၢ်ဧၢ, မုၣ်ကီၤလံၢ်တဂၤဒိၣ်တၢ်ဂ့ၤစ့ဃဲၣ် တၢ်ခါအံၤနၢ်ဟူဃာ်ဒီး ယတဲတဆါစံးလီၤ. ဖဲန့ၣ်အပျဲၢ်န့ၣ်ကွဲးသရၣ်ပလီၢ်နသး, ဟးတဲနၤစ့ၢ်ကီး အဝဲတဲတၢ်အဘၣ်လီၤ. အဃိမုၣ်ကီၤလံၢ်ဒၣ် တူၢ်လိာ်, အပျဲၢ်ဟ့ၣ်ပလီၢ်တဲ, တၢ်တဲနၤစ့ၢ်ကီး အဝဲတဲတၢ်အဘၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်, ဆိတနံၤအံၤန့ၣ် မ့ၢ်တၢ်တခါလၢတနံၤအံၤ ပှၤလၢအတလီပူအကီၢ် တအိၣ်နီတဂၤ, ယသ့ၣ်နီၣ်ထီၣ်က့ၤ ပဒီပုၢ်ဝဲၢ်မုၣ်တဂၤ လဲၤတုၤလၢထံဂၤကီၢ်ဂၤ, ဒီးအဝဲအဲၣ်ဒိးလဲၤကီၢ်ဃုာ်အမိၢ်န့ၣ်, ဒီးလဲၤကီၢ်ဃုာ်ဒီးအမိၢ်ဒီး, နမၤလီလီန့ၣ် လဲၤပှဲၤဒၣ် ပှၤအဂၤတဂၤ, အလံာ်လၢပှၤကဟးဒီးထံအကီၢ်, ဆှၢလီၤဝဲဒၣ်, လဲၤက့ၤလီၤဝဲလဲၤတုၤလၢထံအကီၢ်အမး, ကွၢ်က့ၤဝဲဒၣ် အမိၢ်အသက္ကရာဇ်ဒီး အဝဲမွေးနေ့သက္ကရာဇ်, အမိၢ်အသးပှၢ်န့ၣ်အီၤတသီလီၤ. နတခါအံၤန့ၣ် ရှားရှားပါးပါး နာ်က့အရေးကြီးလၢအမိၢ်ကပၤလီၤ. အမိၢ်ကပၤစ့ၢ်ဒီး အမိၢ်န့ၣ်အသးပှၢ်န့ၣ်အီၤတသီလီၤ. ယထံၣ်ဘူးလီၤဖဲန့ၣ်တဘျီ. အဃိန့ၣ် တနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး, လီဒုးနမၤလီလီန့ၣ်, နာ်က့လီၤ တနံၤညါအံၤ လံာ်စီဆှံပူၤဒုး ပဝဲသ့ၣ်တဖၣ် တဲဝဲအိၣ်ဘၣ် လီတၢ်တဂ့ၤအိၣ်ဘၣ်, နာ်က့ပပၢၤပန့ၢ်ဧါ ပဘၣ်မၤလီၤ. ဒီးတကးဘၣ်လံာ်စီဆှံတဲစ့ၢ်ကီးဝဲဒၣ် တဲဒၣ်မနုၤလဲၣ်, တဘၣ်သးဒိၣ်တၢ်တဂ့ၤအိၣ်ဘၣ်, လၢသုတၢ်သးဒိၣ်အဃိန့ၣ်, တဘၣ်သုဒုးလီၤနုာ်မုာ်တဂ့ၤ. ယကွၢ်မ့ၢ်တုၤလၢခရံာ်ဖိဟံၣ်ဃီဖိလါန့ၣ် ပကွဲလီၤ ပကကွဲမုာ်ဟံၣ်ဖိဃီဖိ, ခွံဖိဃီဖိ, ခွံဖိဃီဖိကမ့ၢ်ဟံၣ်မုာ်ဃီပၢၤဘျီဘၣ်မနုၤလဲၣ်, တုၤ Christmas ဘျီဘၣ်မနုၤလဲၣ် ယဲယပာ်သူၣ်ပာ်သး, ကိးဘျီဒီးလံာ်စီဆှံန့ၣ် အစှၤဒီး ယဖးတနံၤယဲၢ်ဆၢလီၤ. ဘၣ်ဆၣ်စးထီၣ်လၢဆူအ December အနၤန့ၣ် ယဖးက့ၤလံာ်စီဆှံတတုၤလၢယဲၢ်ဆၢနီတဘျီလၢၤ, နီတဲဟးဒုးအိၣ်ဖျဲၣ်ဝဲညီကစၢ်ခရံာ်, ကစၢ်ခရံာ်တအိၣ်ဖျဲၣ်လၢၤ ဟးဒုးအိၣ်ဖျဲၣ်ထဲပှၤကစၢ်ခရံာ်ဘျီဖးက့ၤ လံာ်စီဆှံသ့ၣ်တဖၣ်ဒီး တၢ်ကစၢ်လီၤတဟီ. အဃိန့ၣ် တနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးက့ၤ, တနံၤညါအံၤတၢ်လၢတအိၣ်ဒီးနၤန့ၣ်န့ၣ် ပှၤဂၤသ့ဧါ. တနံၤညါအံၤ နမ့ၢ်တက stand by ဃာ်ကစၢ်အကလုၢ်ကထါန့ၣ် နသးဟ့ၣ်ခီဟ့ၣ်နီၤတၢ်မနုၤလဲၣ်. အဃိန့ၣ်တနံၤညါအံၤ သးဒိၣ်တၢ်တဂ့ၤ, လၢလံာ်စီဆှံပူၤအိၣ်ဘၣ်ဆၣ်ပတကျဲးစၢးန့ၢ်ဧါ. တန့ၢ်ဘၣ်န့ၣ် ပဝဲသ့ၣ်တဖၣ် တဘျီဘျီသးလၢပှၤအမဲာ်ညါလၢအဃိယသ့ၣ်နီၣ် ယတံၤသကိးသရၣ်တဂၤ လဲၤအိၣ်သကိး, အံၤ နဖိခွါမ့ၢ်အသူၣ်ဂ့ၤသးဝါပသ့န့ၣ် မ့ၢ်မၤမၤစၢၤညါအမဲာ်န့ၣ်ဆၢ တၢ်န့ၣ်နထံၣ်လၢတၢ်ချၢ ဟဲက့ၤကွၢ်လၢဟံၣ် ဟးညီကိးဂၤဒဲးလီၤ. စးထီၣ်န့ၣ် ပထံၣ်ဘၣ်ဝဲဒၣ် အဃိသတးဖုသးပှၢ်ဝဲဒၣ်တဂၤ အသးအိၣ်နံၣ် 80 လံ. အဘျီန့ၣ်သရၣ်ဖိတဂၤတဲဒၣ်ဖု တၢ်လၢဟီၣ်ခိၣ်ချၢန့ၣ် ပှၤလၢတသးဒိၣ်တၢ်ဒိၣ်နီတဘျီအါအံၤ မ့ၢ်သုသးစၢ်သ့ၣ်တဖၣ်လီၤ. မ့မ့ၢ်ဝဲပသးပှၢ်ပပၢၤပသးန့ၣ်လံ ပတသးဒိၣ်နီၢ်ဆူတၢ်လၢၤဘၣ်. ဖုနတၢ်မ့ၢ်ပျၢ်လဲၣ် နတၢ်ခါဝဲသးတသးဒိၣ်တၢ်ဒိၣ်နီၢ် မ့ၢ်အဖုဒုးပၢၤသးန့ၣ်လံ. မ့ၢ်ကွၢ်အဖု နတၢ်ခါတမ့ၢ်ဘၣ်ဧါ. အဘျီ ယတဲနၤမ့ၢ် အသးတသးဒိၣ်အကလုၢ်အီၤဆူၣ်ထီၣ်အံၤ နတၢ်ယတနာ်ဘၣ်ဧါ. တမ့ၢ်ကမ့ၢ်ဘၣ် နတသးဒိၣ်တၢ်န့ၣ် မ့ၢ်ယတဲနၤနီၢ်ကီၢ်ယတသးဒိၣ်တၢ်နီတဘျီ အကစၢ်တဲသးတသးအကလုၢ်အီၤဆူၣ်ထီၣ်ဆူၣ်ထီၣ်ဘျီ လၢခံဘျီန့ၣ်သးဒိၣ်တၢ်ဘျီ တဲဒီးနတဲတ့ၢ်ဘျီပသးဒိၣ်န့ၣ် ဒီးအဃိန့ၣ် တနံၤအံၤပဝဲသ့ၣ်တဖၣ် ဆိန့ၣ်တနံၤအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် ဘၣ်မနုၤအဃိကစၢ်ခရံာ်ဘၣ်ဟဲလီၤလၢဟီၣ်ခိၣ်ချၢ ဒီးတနံၤညါအံၤဘၣ်မနုၤအဃိပဘၣ်ယုၢ်မံၤလၢယ့ၣ်ၡူးလဲၣ်. ဘၣ်မနုၤအဃိလံာ်စီဆှံတကမၣ်လဲၣ်. တနံၤညါအံၤကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် အတဟဲက့ၤလၢမတၤအအိၣ်လဲၣ်. ဆူအပှၤဂီၢ်မုၢ်အိၣ်တမံၤ လၢကဟဲမၤဂ့ၤတၢ်မနုၤလဲၣ်. ကဟဲအုၣ်က့ၤခီၣ်က့ၤအီၤလၢ အတၢ်ဒဲးဘးတမံၤ. စီၤလံာ်စီဆှံပူၤဒီးပှၤကညီတၢ်အိၣ်မူတကဲး ဒီးကစၢ်ခရံာ်တၢ်ဟဲစ့ၢ်ကီးတကဲး ကဲန့ၣ် အဃိန့ၣ် တနံၤညါလၢပှၤကညီအဃိန့ၣ် တနံၤညါအံၤ ပဝဲသ့ၣ်တဖၣ်အကျဲးစၢးဒ်လဲၣ်မး အဒိၣ်ကတၢၢ် တၢ်လၢပှၤကညီန့ၣ် ပျံၤတၢ်တခါ ပှၤကိးဂၤဒဲးပျံၤတၢ်တခါ အန့ၣ်မ့ၢ်ဒၣ်တၢ်သံ. ပသံမ့ၢ်ဝံၤ ပကလဲၤဆူလဲၣ်. အအံၤ ပှၤဘူၣ်တၢ်ဘါတၢ်ခဲလၢာ်ပျံၤဒ်သိး ပမ့ၢ်ကွၢ်မၤဟးတမၤဂၤဒံန့ၣ် အဝဲဒၣ်မ့ၢ်ပှၤတဂၤလၢအဲၣ်ကစၢ်ခရံာ်ဒိၣ်မးလီၤ. ဘၣ်ဆၣ်တုၤလၢအသးကသံန့ၣ် ပျံၤတကလုာ်တၢ်, ပျံၤတကလုာ်တၢ်. သရၣ်ယူဒၤသးစ့ၢ်ကီး တၢ်အိၣ်မူဆီတလဲလီၤ. အသကိးလၢအပာ်ဒိၣ်ဝဲတဂၤ အသးကသံန့ၣ် အဝဲဒၣ်ကအုကစွါသ့ တၢ်တဂၤမ့ၢ်သံကလဲၤပျဲ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ပျံၤလၢပပျံၤအကျါအဒိၣ်ကတၢၢ်တခါဒ်မ့ၢ်ဒၣ်မလဲၣ်, ပမ့ၢ်သံ ပဝဲသ့ၣ်တဖၣ် ပကလဲၤဆူလဲၣ်, မတၤဘၣ်တသ့ၣ်ညါ. ဘၣ်ဆၣ်တနံၤညါအံၤ ပကစၢ်ခရံာ်ဟဲ ဒီးအဝဲဒၣ်ဟဲအိၣ်မူဝဲဒၣ် ဒ်သိးနၤယၤန့ၣ် ပကကွၢ်လၢလံာ်စီဆှံပူၤတနီၤ လံာ်စီဆှံပူၤတနီၤ ကစၢ်ခရံာ်န့ၣ် ဟဲအိၣ်မူဒ်ပှၤကညီလီၤ. အဃိယတဲလၢ AD 4 လၢမ့ၢ်ဒၣ် ခရံာ်နံၣ် 4 န့ၣ် ကစၢ်ခရံာ်ဟဲအိၣ်ဖျဲၣ်ဝဲဒၣ်, ဒီးအဝဲအမံၤခီပညီန့ၣ်တၢ်မနုၤလဲၣ်, He will save his people for their sin လၢအဝဲကဟဲအုၣ်က့ၤခီၣ်က့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်. ဒီးတကးဒံးဘၣ် တနံၤညါအံၤ ပမ့ၢ်ကွၢ်ဝဲဒၣ် ကစၢ်ခရံာ်အိၣ်ဖျဲၣ်န့ၣ် လၢဝီရဲၣ်ကိာ်ပူၤအိၣ် ပမ့ၢ်ကွၢ်ဖဲလူၤကၣ်အဆၢဒိၣ် 1, လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 5 န့ၣ် ပကထံၣ်ဘၣ်ဝဲဒၣ် ကဲစၢ်အီကူစတူး အကလုၢ်လီၤဝဲဒၣ်လၢ ပှၤကိးဂၤဒဲးလၢအအိၣ်ဝဲဒၣ်ဝ့ၢ်အဝ့ၢ်န့ၣ်ဘၣ်မနုၤလဲၣ်, ဘၣ်လဲၤတြီဝဲဒၣ်အမံၤ ဆဲးလီၤဝဲဒၣ်အမံၤအဃိန့ၣ် ဖဲန့ၣ်အခါ နီၢ်မၤရံဒီးစီၤယိၤသး လဲၤဝဲဒၣ်လီၤ. လူၤကၣ်အဆၢဒိၣ် 2 န့ၣ်, ဒီးပမ့ၢ်ကွၢ်ဝဲဒၣ် အဝဲသ့ၣ်ဘၣ်လဲၤဝဲဒၣ် ကၤလံၤလါဆူနစၤရ့း, ထံၣ်ဝဲဒၣ်, ဆိပထံၣ်ဘၣ်ဝဲဒၣ်, ပထံၣ်ဘၣ်ဝဲဒၣ် နီၢ်မၤရံဒီးစီၤယိၤသးန့ၣ်, နီၢ်မၤရံအပၢ်ဖးဒိၣ်ယံၤဘၣ်လဲၤဝဲဒၣ်အမံၤလၢ် 90, ဘၣ်ခါထီၣ်ဝဲဒၣ် ခိးခါဒီးဟဲပၢဖးဒိၣ်အံၤန့ၣ် အမံၤလၢ် 90 အဝဲဒၣ်ဘၣ်လဲၤဝဲဒၣ်, ဒီးတကးဒံးဘၣ်, လၢလဲၤဝဲက့ၤန့ၣ် မ့ၢ်လၢဘၣ်လဲၤတြီဝဲဒၣ်အမံၤစိၤဒီး, ကစၢ်ခရံာ်န့ၣ်အိၣ်ဖျဲၣ်ဝဲဒၣ်လၢပှၤ register ချိန်မး, စီၤကစၢ်ခရံာ် လၢမ့ၢ်ယ့ၣ်ၡူးန့ၣ် အမံၤကအိၣ်လၢတၢ်မနုၤလဲၣ်, သန်းခေါင်စာရင်း ပူၤဒ်မ့ၢ်ဝဲဒၣ် ပှၤကညီတဂၤအသိးလီၤ. အဃိန့ၣ် အဝဲဒၣ်ဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢန့ၣ် အသန်းခေါင်စာရင်းန့ၣ် အိၣ်ဝဲဒၣ်လီၤတံၢ်လီၤဆဲး, လၢပထံၣ်ဘၣ်ဝဲဒၣ် လၢပှၤဘၣ်လဲၤတြီဝဲဒၣ် အမံၤလၢ ပထံၣ်ဘၣ်ဝဲဒၣ်လၢအမ့ၢ်ဒၣ် န့ၣ် လၢဝ့ၢ်ဘ့းသလ့ဃ့ၣ် အခီပညီကဲစးအကလုၢ်လီၤဝဲဒၣ်အဃိန့ၣ်, ကစၢ်ခရံာ်န့ၣ် ဒ်ပှၤကညီတဂၤအသိးန့ၣ် အဝဲဒၣ် အမံၤအိၣ်သူၣ်လီၤအသးလၢဟီၣ်ခိၣ်ချၢ အဂ့ၢ်ဒ်လဲၣ် အဝဲတဲဒၣ်ကဟဲဟံးန့ၢ်ပှၤကညီက့ၢ်ဂီၤတမ့ၢ်, စရီန့ၣ် ဒ်ပှၤကညီတဂၤအသိး ကစၢ်ခရံာ်န့ၣ် အသန်းခေါင်စာရင်းအိၣ်ဝဲဒၣ် လၢဟီၣ်ခိၣ်ချၢ ပထံၣ်ဘၣ်ဝဲဒၣ်လီၤတံၢ်လီၤဆဲး, ဒီးတကးဒံးဘၣ် ပကထံၣ်ဘၣ်စ့ၢ်ကီးဝဲဒၣ် တၢ်လၢကစၢ်ခရံာ်န့ၣ် အဝဲဒၣ်ဒိၣ်ထီၣ် ဒ်သိးလၢပှၤကညီတဂၤလီၤတမ့ၢ်, လူၤကၣ်အဆၢဒိၣ် 2 အဆၢဖိ 40, ပကထံၣ်ဘၣ်ဒီဖိသၣ်န့ၣ်ဒိၣ်ထီၣ်ဝဲဒၣ်, ဒီးတကးဒံးဘၣ် လူၤကၣ် 2 အဆၢဖိ 52, ပထံၣ်ဘၣ်ဝဲဒၣ် ဒီးဒ်ပှၤကညီတဂၤအသိးလီၤ. မးသဲ 17 န့ၣ် အဝဲဘၣ်ဟ့ၣ်ဝဲဒၣ်သဝဲစ့ၢ်ကီးလီၤ. ဒီးတကးဒံးဘၣ် ပထံၣ်ဘၣ်ဝဲဒၣ် ကစၢ်ခရံာ်ဟဲအိၣ်ခါန့ၣ် ဒ်သိးယိၤဟၣ်အဆၢဒိၣ် 2 န့ၣ် အဝဲတလဲၤတၢ်တ့တၢ်ဖျီ, လဲၤဝဲဒၣ်ဒ်ပှၤကညီတဂၤအသိးလီၤ. တကးဒံးဘၣ် ပကထံၣ်ဘၣ်စ့ၢ်ကီး အဝဲဒၣ် အီၣ်စ့ၢ်ကီးတၢ်အီၣ်တၢ်အီ, ဒီးပှၤတၢ်ဒဲးဘးဖိသ့ၣ်တဖၣ် ပှၤဃ့သွဲသ့ၣ်တဖၣ် မ့ၢ်ကွၢ်ဖဲ လံာ်မးသဲအဆၢဒိၣ် 9 အဆၢဖိ 1 တုၤလၢ 11 န့ၣ် အဝဲအီၣ်သကိးတၢ် ဒီးပှၤဃ့သွဲသ့ၣ်တဖၣ်လီၤ. ဒီးကစၢ်ခရံာ်န့ၣ်အဲၣ်စ့ၢ်ကီးတၢ်သ့လီၤ. လီၤဆီဒၣ်တၢ် ယိၤဟၣ် 11 အဆၢဖိ 3 န့ၣ် အဝဲဒၣ်အဲၣ်ဝဲဒၣ်စီၤလါစရူး ဒိၣ်မးလီၤန့ၣ် လံာ်စီဆှံတဲဝဲဒၣ်လီၤ. ဒီးကစၢ်ခရံာ်န့ၣ်သးခုသ့မ့ၢ်တသ့လဲၣ်. မဲာ်ထံလီၤသ့မ့ၢ်တသ့လဲၣ်. သ့သၢ ပှၤကညီန့ၣ် နလဲၤ နာ်က့အဝဲမ့ၢ်ဒၣ် human 100%, ဒ်န့ၣ်အသိးမ့ၢ်ဒၣ်ယွၤအဖိ မျးကယၤပှဲၤပှဲၤစ့ၢ်ကီးန့ၣ်လီၤ. စီၤယိၤဟၣ်အဆၢဒိၣ် 15 အဆၢဖိ 11 န့ၣ်တဲလဲၣ်. ပကွၢ်ဝဲဒၣ် ယိၤဟၣ်အဆၢဒိၣ် 15 အဆၢဖိ 1 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢကစၢ်ခရံာ်အဝဲဒၣ်သးခု, ယိၤဟၣ်အဆၢဒိၣ် 15 အဆၢဖိ 11 န့ၣ်တဲလဲၣ်. ဒ်သိးယတၢ်သးခုကအိၣ်ကဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်ဒီး, ယစံးဘၣ်တဲဘၣ်လံသုလၢတၢ်န့ၣ်တဖၣ်လံ. အဝဲစ့ၢ်ကီးဆၢတသးခုဧါ, တမ့ၢ်သရၣ်မုၣ်ထံဆၢအဖိခွါဘၣ်, သရၣ်မုၣ်ထံဆၢအဖိခွါဆၢသးခု, ကစၢ်ခရံာ်တဆၢသးခု, သးခုသ့, ဒီးတကးဒံးဘၣ်, ပကွၢ်ကဒီးဖဲ လံာ်စီဆှံပူၤ ယိၤဟၣ် 11 အဆၢဖိ 35 ယိၤဟၣ် 11:35 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဘၣ်မလဲၣ်, 11:35 န့ၣ်တဲလဲၣ်, ဒီးဟဲယ့ၣ်ၡူးအမဲာ်ထံလီၤဝဲလီၤ. ကစၢ်ခရံာ်ဟီၣ်သ့စ့ၢ်ကီးန့ၣ်လီၤ. အအံၤ မ့ၢ်တၢ်တခါ လၢပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး ဘၣ်ဆၣ်တၢ်လၢပကြၢးပာ်သူၣ်ပာ်သးအဒိၣ်ကတၢၢ်အိၣ်ဝဲဒၣ်တခါ, ပကကွၢ်ဝဲဒၣ် ဖဲ 1 ယိၤဟၣ်အဆၢဒိၣ် 3 အဆၢဖိ 5 အဲၣ်တခါဒ်အရေးကြီးနၤ, အဃိပကဖးသကိး ကိးဂၤဒဲး, 1 ယိၤဟၣ်အဆၢဒိၣ် 3 အဆၢဖိ 5, တဘၣ်သု သးဘၣ်တံာ်တာ်လၢမ့ၣ်အူပံၤမ့ၣ်အူတပ့ၤန့ၣ်, ယဲယပာ်လီၤဒၣ်ယသး ပမၤလိကစၢ်ကလုၢ်ကထါတၢ်ဂၤလၢ လဲၤဒၣ်တၢ်လီၤ. စီၤပကလဲၤတၢ် လၢပဝဲသ့ၣ်တဖၣ်ကစၢ်ကလုၢ်ကထါရှဲရှဲလဲၤလဲၤဒ်တၢ်ညါအံၤ လံာ်စီဆှံ ကစၢ်သးစီဆှံနဲၣ်ပှၤ, ပပုၢ်ဒ့မုၣ်သး ပပုၢ်ဒ့ခွါသးကမၤအဂ့ၤကတၢၢ်လီၤ. မ့ၣ်အူဟဲတဟဲတဘၣ်ဃးဒီးဝၤ, အဆံးတၢ်ကဟဲထီၣ်လီၤ. အဃိန့ၣ် ကဲ, 1 ယိၤဟၣ်အဆၢဒိၣ် 3 အဆၢဖိ 5 န့ၣ် တဲဝဲဒၣ်ဒ်လဲၣ်. ဒီးသုသ့ၣ်ညါလၢအဝဲဒၣ်အိၣ်ဖျါတ့ၢ်ဝဲ, ဒ်သိးအကမၤပူၤဖျဲးပတၢ်ဒဲးဘး, ဒီးတၢ်ဒဲးဘးတအိၣ်ဘၣ်လၢအဝဲဒၣ်အပူၤဘၣ်. ဆိတနံၤအံၤမဲာ်ညါပှၤမ့ၢ်မၤကမၣ်တၢ်န့ၣ်, ပဘၣ်လဲၤလုၢ်ထီၣ်သိဖိလၢအတၢ် စ့လီၤဆီမး, သိလၢအစ့လီၤဆီ, အခီပညီန့ၣ် သိတဒုလၢအက့ၢ်အဂီၤန့ၣ်လၢပှဲၤဒီးအဝဲဒၣ်အသွံၣ်ဘၣ်လီၤမးမတၤလဲၣ်, ပှၤတဂၤန့ၣ်အတၢ်ဒဲးဘးပျၢ်လီၤ. ဆိပကစၢ်ခရံာ်န့ၣ် အတၢ်ဒဲးဘးအိၣ်ဧါ. ပှၤဃုအတၢ်ဒဲးဘးတဘၣ်နီတခါဘၣ်. အဃိန့ၣ် တနံၤညါအံၤ ပကကွၢ်ဝဲဒၣ်, ဒီးအဝဲဒၣ်အိၣ်မူဝဲဒၣ်န့ၣ် ပှၤထံၣ်အီၤ ဒ်သိးမးသဲအဆၢဒိၣ် 6, မးသဲအဆၢဒိၣ် 16 န့ၣ် သုကွၢ်ဒၣ်အပျဲၢ်အဘီၣ်သ့ၣ်, သုဆိကမိၣ်ယၤလၢမတၤလဲၣ်န့ၣ် အပျဲၢ်အဘီၣ်သ့ၣ်တဖၣ်တဲအီၤတၢ်မနုၤလဲၣ်, ဝံ တတဲစီၤယိၤဟၣ်သးပှၢ် တတဲအီၤ, စီၤအဝဲတၢ်အိၣ်မူန့ၣ် ပှၤဆိကမိၣ်လၢအမျိုးမျိုးန့ၣ် ဘၣ်ဆၣ် ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ်, 1 ယိၤဟၣ် 4 အဆၢဖိ 2 အဝဲတၢ်လီၤဆီအိၣ်ဝဲဒၣ်တခါဖဲန့ၣ်, တယၢ်ဆၢကတီၢ် 4 အဆၢဖိ 2 တဲဝဲဒၣ်ဒ်လဲၣ်, သုကသ့ၣ်ညါယွၤအသးလၢတၢ်အံၤအဃိ မ့ၢ်ဧါ. တနံၤအံၤပကစၢ်ခရံာ်တၢ်လီၤဆီလၢတနံၤအံၤ, ပဝဲသ့ၣ်တဖၣ်ပသ့ၣ်ညါကစၢ်ယွၤအတၢ်မ့ၢ်တၢ်သ့န့ၣ် ခီဖျိလၢကစၢ်ယွၤ, ကစၢ်ခရံာ်အဃိတဲ, သုကသ့ၣ်ညါယွၤအသးလၢတၢ်အံၤအဃိ, ကယဲၢ်သးလၢအအၢၣ်လီၤအီလီၤယ့ၣ်ၡူးခရံာ် ဟဲလၢတၢ်ဖံးတၢ်ညၣ်အပူၤန့ၣ်, မ့ၢ်အဘၣ်ဃးဒီးယွၤလီၤ. က့ၤ ပှၤကညီ 100, ကစၢ်ယွၤ 100. အဃိန့ၣ် တနံၤအံၤလံာ်စီဆှံဆၢသ့ၣ်တဖၣ်အံၤ မ့ၢ်တၢ်လၢအဟ့ၣ်ဂံၢ်ဘါယၤဒိၣ်မး လၢတနံၤအံၤပမၤလၢကစၢ်အကလုၢ်ကထါလီၤ. အဃိန့ၣ် တနံၤအံၤပကစၢ်ခရံာ်န့ၣ် အဝဲဒၣ်ဟဲအိၣ်မူဝဲဒၣ် လၢဟီၣ်ခိၣ်ချၢအံၤန့ၣ် မ့ၢ်ဒ်နၤယၤလၢဘၣ်ဆၣ်တၢ်လီၤဆီတခါ အဝဲတၢ်ကမၣ်အိၣ်ဧါ. အဝဲဒၣ် တကမၣ်နီတကွဲးဘၣ်. ဘၣ်မနုၤအဃိတကမၣ်လဲၣ်, မတၤအကမၣ်အံၤအဃိလဲၣ်. နၤဒီးယၤကိးပကမၣ်အံၤမး. အဃိကစၢ်ခရံာ်ဟဲလီၤလၢဟီၣ်ခိၣ်ချၢခဲအံၤန့ၣ် မ့ၢ်လၢကဆီတလဲဝဲဒၣ် ပတၢ်စံၣ်စိၤတဲစိၤအဂီၢ်န့ၣ် Christmas ကဲကတဲကလီးစဲအဆၢဒိၣ် 1 အဆၢဖိ 16, ပသးကွၢ်ကလီးစဲ အဆၢဒိၣ် 1 အဆၢဖိ 16, ဖဲတဲဝဲဒၣ်ဒ်လဲၣ်. ကလီးစဲအဆၢဒိၣ် 1 အဆၢဖိ 16, တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်ခဲလၢာ်ဘၣ်တ့သးလၢအစုပူၤ, တၢ်အိၣ်လၢမူခိၣ်, တၢ်အိၣ်လၢဟီၣ်ခိၣ်, တၢ်လၢပထံၣ်သ့, တၢ်လၢပထံၣ်တသ့ဘၣ်, တၢ်လီၤပစိာ်မ့ၢ်ဂ့ၤ, တၢ်စံၣ်ညီၣ်မ့ၢ်ဂ့ၤ, တၢ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, ကယဲၢ်တၢ်တမံၤလၢ်လၢ် ဘၣ်တၢ်တ့အီၤလၢအစုပူၤ, ဒီးလၢအဂီၢ်လီၤ. ကစၢ်ခရံာ်ဟဲက့ၤလီၤဝဲဒၣ် လၢဟီၣ်ခိၣ်ချၢအံၤန့ၣ် ပတဲလၢပဂီၢ်လီၤမ့ၢ်ဧါ. ဘၣ်ဆၣ်တကပၤန့ၣ်လၢတၢ်မနုၤအဂီၢ်လဲၣ်. လၢအဝဲကမၤန့ၢ်က့ၤ ပဝဲသ့ၣ်တဖၣ်အံၤ ဒီးပကမူက့ၤလၢတၢ်မနုၤလဲၣ်, ယွၤအလၤကပီၤအဂီၢ်လီၤ. ကစၢ်ယွၤတ့ထီၣ်ပှၤပတမၤဃးလၢပကရ့လိာ်မုာ်လိာ်ပသးဒီးမ့ၢ်ဘၣ်. ဖဲန့ၣ်အခါအလၤကပီၤဂီၢ်ဘၣ်. သုကဆိကမိၣ်ဒၣ်ဒီးယဆိကမိၣ်လံမး. ဖဲန့ၣ်အခါအိၣ်ဒၣ်ရ့လိာ်မုာ်လိာ်လီၤ. ဘၣ်ဆၣ်တုၤလၢကစၢ်ယွၤပှ့ၤက့ၤပှၤဝံၤန့ၣ် လံာ်စီဆှံတဆၢမၤနီၣ်တစဲးဒီး အဝဲဒၣ် ဟဲဒီးပှ့ၤက့ၤပှၤ, ဒီးတ့က့ၤပှၤတၢ်လၢပထံၣ်မ့ၢ်ဂ့ၤ တၢ်လၢပတထံၣ်မ့ၢ်ဂ့ၤ တနံၤအံၤအဝဲဒၣ်ဟဲလီၤဒီးတ့က့ၤပှၤ ပှ့ၤက့ၤပှၤ အုၣ်က့ၤခီၣ်က့ၤပှၤ ပာ်တ့ၢ်သးတၢ်အုၣ်ခီၣ်ခီဖျိခရံာ်န့ၣ် တနံၤညါအံၤပဝဲသ့ၣ်တဖၣ် အဝဲဒၣ်တဲဝဲဒၣ် ပမ့ၢ်လၢမတၤအဂီၢ်လဲၣ်. For the glory of God. တနံၤညါအံၤ နတၢ်အိၣ်မူန့ၣ် မ့ၢ်က့ၤယွၤအလၤကပီၤကဘၣ်အိၣ်ဖျါန့ၣ်လီၤ. တဒ်သိးမဲာ်ညါ fellowship တနံၤညါအံၤတၢ်မနုၤလဲၣ်, for the glory of God. အဃိန့ၣ် တနံၤအံၤပဝဲသ့ၣ်တဖၣ် ပကဘၣ်အိၣ်ဆူၣ်အိၣ်ချ့, အဂ့ၢ်ဒ်လဲၣ် ကစၢ်ယွၤဟဲပှ့ၤက့ၤပှၤ, ဒီးအဝဲဒၣ်အုၣ်က့ၤခီၣ်က့ၤပှၤန့ၣ် အဝဲအတၢ်တိာ်န့ၣ်လၢအဝဲဒၣ်အဂီၢ် ပဘၣ်မ့ၢ်ပှၤသ့ၣ်တဖၣ်လၢ ကဲထီၣ်ပှၤလၢယွၤအလၤကပီၤအိၣ်ဖျါန့ၣ်လီၤ. အအံၤမ့ၢ်တၢ်အန့ၣ်လီၤတနံၤညါအံၤ လၢပဝဲသ့ၣ်တဖၣ်အဂီၢ်န့ၣ်, တနံၤညါအံၤကစၢ်ယွၤဟဲဒီးအုၣ်က့ၤခီၣ်က့ၤပှၤအံၤန့ၣ် မ့ၢ်ဝဲဒၣ်လၢအဝဲဒၣ်အဂီၢ် ယွၤအလၤကပီၤကအိၣ်ဖျါ ခီဖျိလၢမတၤအဃိလဲၣ်. လၢပဝဲလၢအဆ့ၣ်နီၤဖံးကိးဂၤဒဲးလၢ Christmas အိၣ်ထီၣ်ဝဲဒၣ်အံၤ, တနံၤညါအံၤပဘၣ်မ့ၢ်က့ၤဝဲဒၣ် ယွၤအလၤကပီၤကဘၣ်အိၣ်ဖျါဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဘၣ်ပာ်သူၣ်ပာ်သး နကျဲးစၢးဒ်တန့ၢ်ဘၣ် နအိၣ်မူဒ်တလၢပှဲၤဘၣ်ဆၣ် တနံၤညါအံၤကစၢ်ယွၤဟ့ၣ်တ့ၢ်နၤ တၢ်လၤကပီၤဖးဒိၣ်တခါလၢနကဘၣ်အိၣ်မူလၢမတၤအဂီၢ်လဲၣ်. လၢအဝဲဒၣ်အဂီၢ်. အဃိတနံၤညါအံၤ မ့ၢ်တၢ်သးခုဖးဒိၣ်လၢ Christmas တဘျီအံၤန့ၣ် ပဝဲသ့ၣ်တဖၣ် သ့ၣ်နီၣ်ထီၣ်က့ၤသရၣ်ဒိၣ်စၢ်ဂ့ၤလီၤ. Christmas မ့ၢ်တုၤန့ၣ် သးဟ့ၣ်တၢ်ဟ့ၣ်ခံခါ ခံခါ, ဒီးသးကက့ၤမၤန့ၢ်ခံခါအဂီၢ်လီၤ. မၤကသရၣ်မုၣ်လၢကမူနာ်က့ တဲမဖိသၣ်တဂၤဘၣ်မလဲၣ်, ဟ့ၣ်တၢ်မတၤမၤတ့ၢ်အီၤလၢလီၢ်ခံက့ၤကွဲးလီၤအမံၤလီၤ. မ်ပသုတမ့ၢ်ဃီဒ်န့ၣ်တဂ့ၤ. Christmas န့ၣ် ပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤတၢ်ခဲလၢာ် ဟ့ၣ်လီၤတုၤလၢအသးလံ. အဃိန့ၣ် ယိၤဟၣ်ခိၣ် 3 အဆၢဖိ 16 န့ၣ် အနှစ်ချုပ်လီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်အနီၢ်ကစၢ်လီၤ. တၢ်လၢခရံာ်န့ၣ်တမ့ၢ်ယွၤ ဟ့ၣ်လီၤကွံာ်အဖိခွါ, ဟ့ၣ်လီၤကွံာ်အဖိခွါ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတၢ်ဂီၤတဂီၤ ကန့ၢ်ဘၣ်တၢ်မူဒီး တနံၤညါအံၤ Christmas န့ၣ် ကစၢ်ယွၤဟ့ၣ်ပှၤတၢ်မနုၤလဲၣ်. အနီၢ်ကစၢ်, မ့ၢ်ဘၣ်, ကစၢ်ခရံာ်ဟ့ၣ်ပှၤအနီၢ်ကစၢ်လၢအမ့ၢ်ဒၣ် present လံ. ဒီးတနံၤအံၤမူခိၣ်ကလူးတဲဝဲဒၣ်ဒ်လဲၣ်, ယဟဲစိာ်န့ၢ်သု တၢ်သးခုဖးဒိၣ်အကစီၣ်. တနံၤညါအံၤနမၤန့ၢ်ကစၢ်ခရံာ်လၢတၢ်သးခုပျီၢ်န့ၣ်န့ၣ်အိၣ်ဧါ. တၢ်တဂီၤတသ့သးခုအီၤ မၤန့ၢ်ကစၢ်ခရံာ်, တၢ်တဂီၤမၤန့ၢ်ကစၢ်ခရံာ်န့ၣ် အသးတသ့, တၢ်ဟ့ၣ်လၢဒိၣ်န့ၢ်ယွၤအိၣ်ဧါ, ဒိၣ်န့ၢ်ခရံာ်အိၣ်ဧါ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပတံၤသရၣ်ဒိၣ်စၢ်ဂ့ၤတဲဒၣ် အသးဟ့ၣ်ခံခါ ပမၤဒၣ် ကျောင်းဆင်းပွဲ လၢ Christmas ပွဲလၢကၠိ KBTS န့ၣ်, ဟါ, ပှၤကိးထီၣ်တဂၤဒီးသးမံတပၣ်, ဒီးတၢ်ဟ့ၣ်ကလၢာ်လဲၣ်, သးတၢ်ဟ့ၣ်နာ်က့လၢာ်လံ, တုၤလၢပှၤကညီလၢာ်လံ. ဒီးသးကွၢ်ဘျီ သးမုၢ်သးဆိကမိၣ်စံးလီၤ စၢ်ဂ့ၤ ဂ့ၤလၢနသံလီၤ. ဘၣ်မနုၤမတၤမၤတအဲၣ်နၤ, မတၤမၤတၢ်သူၣ်အိၣ်သးအိၣ်နၤ, တၢ်ဟ့ၣ်သ့ၣ်တဖၣ်အိၣ်သံထဲနဂီၢ်တပၣ်နီတခါလီၤ. သးသ့ၣ်ညါ, နာ်က့သးမဲာ်လဲၤလိာ်လၢ Christmas tree အခီၣ်ထံး လ့ၣ်ဘါဘျါငါတဘ့ၣ်, ပှၤဘိးကတရံးကတရိး, အိၣ်အိၣ် သးထံၣ်မ့ၢ်အံၤတဘ့ၣ်မံန့ၢ်ဒံးဘၣ်လီၤ. သးမံယီၤ သးကွၢ်ဒၣ်လ့ၣ်ဘါတဘ့ၣ် သးမံယီၤပသ့တုၤလၢသးမါမံအိၣ်န့ၣ် အမၤန့ၣ်လၢထီၣ်ဒံးတကၠိဒံးလီၤ. မံယီၤပသ့လ့ၣ်ဘါတဘ့ၣ်တုၤလၢအမါမံအိၣ်, ပှၤတမှံၤမှံအိၣ်သကိးသးန့ၣ် သးကပာ်လီၤဒၣ် ခွးလၢ tree တဘ့ၣ်အလိၤလီၤ. သးမံယီၤပသ့တုၤထဲန့ၣ် အလၤမံမါန့ၣ်ဒ်ကဂ့ၤဒိၣ်မးလီၤ. Christmas တနံၣ်ဒ်ကမ့ၢ်တၢ်ဖးဒိၣ်တခါလၢသးဂီၢ်လီၤ. ဖဲန့ၣ်ပှၤကိးလီၤ ဒီးတလးကး, ဒီးတၢ်လၢတလးကးန့ၣ်မတၤတလီၤတဲတဘၣ်, အနီၢ်ကီၢ်ကီၢ်, ပှၤကိးလီၤ, တၢ်ဟ့ၣ်အအံၤတခါမ့ၢ်လၢလီၢ်ခံကတၢၢ်လီၤ. မ့ၢ်ဒၣ် သရၣ်ဆၣ်အဲၣ်ဂ့ၤအဂီၢ်န့ၣ်လီၤ. စီၤဆၣ်အဲၣ်ဂ့ၤအဂီၢ် မ့ၢ်လၢပိာ်မုၣ်ကၠိဒွဲတဂီၤအတၢ်ဟ့ၣ်လီၤ. ဟ့ၣ်, သးဆိကမိၣ်သးတၢ်အိၣ်မူမတၤမၤတၢ်လဲၤဆၢသးပိာ်မုၣ်ကၠိဒွဲတဂီၤ အဲၣ်သးဒီတဂီၤ, ဒီးသးလဲၤထီၣ်သးလဲၤဒီးယံာ်ကီၢ်ကီၢ် သးလဲၤထီၣ်ကီၢ်ကီၢ် မ့ၢ်တဘျီဒံးမး, သးဟဲက့ၤစိာ်ပသ့န့ၣ် သးယွၤဒီးဂၤ ဖဲဟဲက့ၤတုၤလၢအဆၣ်အခါန့ၣ်, ပှၤတဲ စၢ်ဂ့ၤ ဖးကွၢ်, တဖးဧၢ သုတၢ်ဟ့ၣ်လီၤန့ၣ် တမၤဟဲဆ့ၣ်န့ၣ် သးတၢ်ဟ့ၣ်တဂ့ၤ, သးတၢ်ဟ့ၣ်ခါဖးဒိၣ်ဖးထီဖးလဲၢ်, ဘျီ, ဖဲန့ၣ်မတၤမၤတဘၣ် တမ့ၢ်အဝဲပကဖးပျၢ်နၤခဲလၢာ် နနာ်က့ဖး, တဖးဧၢ, ဘျီသးဝဲတဲတဲဘျီသးဆှီလီၤသး အ့ ဘၣ်ဖးတၢ်မုၢ်တနံၤဘၣ်ဖးလီၤ သးဖး သးမံအခါမုၢ်က tree လ့ၣ်ဘါဖးဒိၣ်ကံ, လၢခံသးဖီၣ် တမ့ၢ်ဘၣ် tree ခါအခိၣ်ခါကပုာ်ကပုာ်န့ၣ်, တၢ် tree ဒ်အခိၣ်တကပုာ်ဘၣ်, တၢ်အီၣ်လီၤလၢခံမ့ၢ်လၢမ့ၢ်ကူၣ်ဘီပျၢ်ငါတဘ့ၣ်, ပိာ်မုၣ်ကၠိဒွဲတဂီၤ, အီၣ်ဝဲဒၣ်မ့ၢ်ဘျီန့ၣ် ဖီဝဲဒၣ်မ့ၢ်ဘျီန့ၣ် အီၣ်မ့ၢ်လၢာ်ဘျီအိၣ်တ့ၢ်မ့ၢ်ကူၣ်ဘီဖးဘီတဘ့ၣ်န့ၣ် အဝဲသ့ၣ်တံၢ်ဝဲဒၣ်လ့ဒီး အဘျီဘူးတချုးနၤဝဲဒၣ်လၢ packing paper န့ၣ် ဂ့ၤပသ့ Christmas တနံၤန့ၣ် တၢ်အၢထီၣ်တချုးနၤသးန့ၣ် Christmas တခါအံၤန့ၣ် တၢ်သးဟ့ Christmas, တနံၤညါအံၤပှၤတနီၤနီၤသးဟ့ Christmas လၢမၤန့ၢ်မ့ၢ်ကူၣ်ဘီအဃိ, အဃိန့ၣ် တနံၤညါအံၤပဝဲသ့ၣ်တဖၣ် မ်ပသုတမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်ဟ့ၣ်တဂ့ၤ, တၢ်ဟ့ၣ်အဂၤန့ၣ်မုၢ်လၢ်စ့ၢ်အိၣ်ဒံးဧါ. ကစၢ်ခရံာ်ဟ့ၣ်နၤခရံာ်ဝံၤဒီတဂၤလံန့ၣ်, ဟ့ၣ်နၤခရံာ်လၢမ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ်ဒီတဂၤဝံၤလံန့ၣ် တနံၤညါအံၤနမုၢ်လၢ်စ့ၢ်တၢ်အိၣ်ဒံးဧါ. အဃိတၢ်သးခုအကစီၣ်နီၢ်နီၢ်န့ၣ်မ့ၢ်ဒၣ်မလဲၣ်, ပမၤန့ၢ်ဝဲဒၣ် ယ့ၣ်ၡူးလၢမ့ၢ်ဒၣ်ယွၤအတၢ်ဟ့ၣ်, လၢမ့ၢ်ဒၣ်ကစၢ်ယွၤအနီၢ်ကစၢ်ဒၣ်ဝဲဟဲလီၤဒီး ဟဲပာ်ဖှိၣ်အသးဒီးအုၣ်က့ၤခီၣ်က့ၤပှၤလၢတၢ်ဒဲးဘးဒီးဒုးထူၣ်ဖျဲးထီၣ်က့ၤပှၤဒီးတဲ ကယဲၢ်ပှၤလၢအစူၢ်က့ၤ နာ်က့ၤအီၤ. ဘၣ်ဆၣ်ဖဲန့ၣ်န့ၣ် ပမ့ၢ်ဖးန့ၣ် ဘၣ်ပာ်သူၣ်ပာ်သးစီ, ပှၤစူၢ်က့ၤနာ်က့ၤအီၤအကျါန့ၣ် ပှၤတစူၢ်က့ၤတနာ်က့ၤအီၤကပာ်မ့ၢ်တပာ်လဲၣ်. So တနံၤညါအံၤ ပဝဲသ့ၣ်တဖၣ် ပအိၣ်လၢဟီၣ်ခိၣ်ချၢ ပမ့ၢ်ကစၢ်ယွၤ, ပှၤကိးဂၤဒဲးယွၤတ့လီၤလီၤ, ပှၤကိးဂၤဒဲးကစၢ်ယွၤဟဲဒီးအုၣ်က့ၤခီၣ်က့ၤအီၤလီၤ. ဘၣ်ဆၣ်ပှၤကိးဂၤဒဲးကဒိးန့ၢ်တၢ်အုၣ်က့ၤခီၣ်က့ၤဧါ. တၢ်လီၤဆီကအိၣ်ဝဲဒၣ်တခါလၢတၢ်မနုၤလဲၣ်, ဖဲပကစၢ်ခရံာ်ဟဲက့ၤန့ၣ် ပှၤကအိၣ်ဝဲဒၣ်ခံမျိုး, တမျိုးန့ၣ်တၢ်မနုၤလဲၣ်, ပှၤလၢအအၢၣ်လီၤတူၢ်လိာ်အဂီၢ် အဝဲဒၣ်ကဒိးန့ၢ်တၢ်သးခု, ဘၣ်ဆၣ်ပှၤလၢအတအၢၣ်လီၤတူၢ်လိာ်, ယိၤဟၣ်ခိၣ် 3 အဆၢဖိ 17, ပကွၢ်ဝဲဒၣ်, ယိၤဟၣ်ခိၣ် 3 အဆၢဖိ 17 တဲဒၣ်လဲၣ်, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအစူၢ်က့ၤနာ်က့ၤအီၤန့ၣ် ဘၣ်တၢ်စံၣ်ညီၣ် ပှၤလၢတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤလီၤ. အဃိန့ၣ် ဖဲပထံၣ်ဘၣ်တၢ်လီၤဆီဖးဒိၣ်တခါ, ပှၤလၢအစူၢ်က့ၤနာ်က့ၤအီၤ ဒီးပှၤလၢတစူၢ်က့ၤ, အဃိန့ၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ် ပမ့ၢ်ပမူပဒါအိၣ်ဒံးတၢ်တခါလီၤတၢ်မနုၤလဲၣ်, ကစၢ်ခရံာ်မၤန့ၢ်နၤတၢ်ခဲလၢာ်ခဲဆ့ဝံၤလံ. စီၤပှဲပမူဒါန့ၣ်တၢ်မနုၤလဲၣ်, စူၢ်က့ၤနာ်က့ၤအီၤ, ဒီးအိၣ်မူလၢအဝဲဒၣ်အလၤကပီၤကအိၣ်ဖျါန့ၣ်လီၤ. အဃိန့ၣ် တနံၤညါအံၤ တၢ်လၢခရံာ်အိၣ်ဖျဲၣ်န့ၣ် ပဘၣ်သးခုလၢတၢ်မနုၤအဃိလဲၣ်. ခရံာ်မ့ၢ်ကစၢ်ယွၤအတၢ်ဟ့ၣ်လိၤလိၤဆူ နၤဒီးယၤလၢတၢ်ဒဲးဘးလၢပကျဲးစၢးဒီးဟးထီၣ်တသ့ဘၣ်အံၤန့ၣ် အဝဲဒၣ်ဟဲဒီးအုၣ်က့ၤခီၣ်က့ၤပှၤဒီး ပှၤလၢအစူၢ်က့ၤနာ်က့ၤအီၤအဂီၢ်ခဲလၢာ်န့ၣ်ဘၣ်မနုၤလဲၣ်. တၢ်လၢတၢ်ပှဲၤလၢကစၢ်ယွၤကတဲာ်ကတီၤန့ၢ်အီၤ တမ့ၢ်လၢပဂ့ၢ်အဃိဘၣ်, မ့ၢ်လၢအဝဲဒၣ်ဒုးဂ့ၤပှၤခီဖျိလၢမတၤအဃိလဲၣ်. ခရံာ်အဃိန့ၣ်လီၤ. အဃိသုသးတဲနဒိၣ်တၢ်ဂ့ၤပသ့လီၤ လၢခရံာ်အဃိန့ၣ်, တမ့ၢ်သရၣ်ဖီဘူၣ်, မ့ၢ်, ယကွၢ်နၤနဒိၣ်တၢ်ဂ့ၤ တမ့ၢ်တဲသုတလီၤအဲၣ်ဘၣ်နီၤ, နဒိၣ်တၢ်ဂ့ၤပသ့ လၢတၢ်မနုၤလဲၣ်, လၢခရံာ်အဃိ. ကစၢ်ယွၤတကွၢ်ပှၤဒ်ပတၢ်မ့ၢ်တၢ်အသိးဘၣ်, ကွၢ်ပှၤလၢတၢ်မနုၤလဲၣ်, ခရံာ်အတၢ်ပှ့ၤက့ၤပှၤအဃိန့ၣ် တနံၤညါအံၤ လံာ်စီဆှံပူၤစီၤဒၤဝံးတဲ လၢနမဲာ်ပှၤဖိ, မုာ်ပသ့နီၤ, လၢနမဲာ်ပှၤဖိ, အဃိန့ၣ် တမဲာ်ပှၤဖိအစှၤကါယိၤစိပှၤမဲာ်ဘှံးအီၤ, တၢ်လၢမဲာ်ပှၤန့ၣ်တၢ်မနုၤလဲၣ်, လၢအဝဲအမဲာ်န့ၣ် တၢ်လၢနဖိန့ၣ်နကွၢ်တလီၤအဲၣ်, ယဖိန့ၣ်တမၤယၤတၢ်နီတမံၤ တမၤဘျုးယၤတၢ် မ့မ့ၢ်န့ၣ် ယကွၢ်အံၤလီၤအဲၣ်ပသ့အီၤယဖိန့ၣ်နီၤ, မ့ၢ်ဘၣ်. စီၤတၢ်လၢနဖိန့ၣ်နကွၢ်လီၤအဲၣ်လီၤ, အနါအံၤဘၣ်ဘၢန့ၣ် နကွၢ်လီၤအဲၣ်လီၤ. အဃိန့ၣ်လၢကစၢ်ယွၤအမဲာ်ညါန့ၣ် အဝဲသ့ၣ်တဖၣ်ကွၢ်အံၤ ယဖိတဂၤလီၤအဲၣ်ပသ့အီၤ ဘၣ်ဆၣ်လၢတၢ်မနုၤအဃိလဲၣ်, လၢခရံာ်အဃိ. အဃိန့ၣ် တနံၤအံၤကစၢ်ခရံာ်ဟဲလီၤ, တနံၤညါအံၤတၢ်အရ့ဒိၣ်ကတၢၢ်လၢပဝဲသ့ၣ်တဖၣ်ပဂီၢ်ဒ်မ့ၢ်ဒၣ် ကဘၣ်ဟဲလီၤအိၣ်ဖျဲၣ်က့ၤလၢပပူၤလီၤ. အဃိန့ၣ် ပဝဲသ့ၣ်တဖၣ်ဖဲပမၤခရံာ်အိၣ်ဖျဲၣ်တဘျီတဘျီစ့ၢ်ကီး ပာ်သူၣ်ပာ်သး မ့ၢ်ခရံာ်အိၣ်ဖျဲၣ်လၢယပူၤတြီၢ်ကစီဒီဧါ. ပှၤတနီၤနီၤအပူၤခရံာ်အိၣ်ဖျဲၣ်တတြီၢ်ဘၣ်, ဒ်သိးစီၤယိၤ စီၤဟ့ရိာ်န့ၣ် တၢ်အဖိလၢကထီၣ်အလီၢ်မၤမၤသံဝဲဒံး နစံးစၢ်ကွၢ်, ကစၢ်ခရံာ်လဲၤနုာ်ကတြီၢ် စီၤပၤလၢအအဲၣ်ဝဲဒၣ်ဟီၣ်ခိၣ်အံၤအါန့ၢ်ဒံး, အအဲၣ်ကစၢ်ယွၤအပူၤဒံးဘၣ်မလဲၣ်, ခရံာ်ဒိတကျိာ်ပဲာ်တြီ ခရံာ်အစုဘှံးလီၤ. အိးထီၣ်ကိးတအိးထီၣ်ဘၣ်, ဝံၤဒီးပာ်သူၣ်ပာ်သး, စီၤဟ့ရိာ် အသးကိၢ်အီၤန့ၣ်ကိညါ မတၤနၤအသးကိၢ်ပီၢ်အခံလဲၣ်. ကူထီၣ်အသးနၤဧၢ, ကူထီၣ်အသး အဃိယသရၣ်မုၣ်သ့ၣ်စဲအံၤန့ၣ် အဝဲန့ၣ် မ့ၢ်အိၣ်လၢအဆၣ်ဟဲအံၤ လၢယအိၣ်လၢအီၣ်ဆၣ်န့ၣ်, အဘျီတဲ အံၤ အလၢလၢဧၢ မတၤန့ၣ်ဒံးလီၤ, အီၣ်ဒ်နမ့ၢ်ဒံး, ဟဲတဲဒံးနၤဒံး, မတၤဘျီ အဝဲန့ၣ် က့ၤဘျီန့ၣ်, ယဲန့ၣ်, တၢ်ယနၢ်ဟူဘၣ်ပှၤဆါ ပှၤအဂ့ၢ်ခဲလၢာ်ဘျီန့ၣ်, တၢ်ဝံတခါဃၢထီၣ်ပသ့, အဝဲက့ၤပှဲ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 ၤ နဟဲပာ်တ့ၢ်နတၢ်ဝံတၢ်ဃၢလၢယဖီခိၣ်ဝံၤတဂၤ နက့ၤဖုယဲယဘၣ်စ့စါပသ့တၢ်တဂီၢ်, အဃိန့ၣ် လၢခံတဲတဘၣ်ဟဲစိာ်လၢမတၤမၤအဂ့ၢ်တဂ့ၤ တၢ်ဘှံးသးဒိၣ်မး, အဃိတနံၤအံၤပဝဲသ့ၣ်တဖၣ် ပကစၢ်ခရံာ်တဲဒၣ် ကယဲၢ်မ့ၢ်သုတၢ်ဝံတၢ်ယိာ်န့ၣ်ဘၣ်မလဲၣ် တၢ်ဆူးတၢ်ဆါ တၢ်ဝံတၢ်ယိာ် တၢ်ကီတၢ်ခဲခဲလၢာ်, တနံၤအံၤကစၢ်ယွၤအဲၣ်ဒိးမၢနုာ်မူဒါတၢ်မလဲၣ်, ဖးဖှံဖှံ, ဖှံဖှံလီၤ, ဝံၤဒီးညီညီလီၤ, အဃိသတးဒီးဟံးဒီးယနီၢ်ယဘိ လၢသုလိၤ, တနံၤအံၤတၢ်မူကဘၣ်အိၣ်ဒီးပှၤလဲၣ် ယနီၢ်ယဘိလၢသုလိၤ, အဃိန့ၣ် တနံၤအံၤသုထံၣ် ပှၤဝံဝဲဒၣ် ပှၤစိာ်နီၢ်ယိဘိန့ၣ် လၢတၢ်မနုၤအဂီၢ်လဲၣ်. တမ့ၢ်နီၢ်ယိဘိဒီးနီၢ်ထိတဘိဘၣ်နီၤ, နီၢ်ယိဘိမ့ၢ်နီၢ်ထိဘိလဲၣ်ဝဲဒၣ်ဟ့ၣ်, နီၢ်ယိဘိဒီးနီၢ်ထိဘိကကမၣ်နီၤ, ဝဲပတၢ်က့န့ၣ်ဘၣ်မလဲၣ်, ဟံးဒီးယနီၢ်ယိဘိလၢသုလိၤ, တမ့ၢ်နီၢ်ထိဘိဘၣ်နီၤ, ခဲသုကလဲၤထီၣ်ပြဿနာတဂၤတခါတခါ နထီၣ်ဘျီနထံၣ်, စီၤနီၢ်ယိဘိ ဟံးဒီးယနီၢ်ယိဘိလၢသုလိၤ, ဘျီမၤလိတၢ်လၢယၤ, တၢ်လၢကစၢ်ခရံာ်န့ၣ်တၢ်, အဝဲဒၣ်မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်လီၤ. ခံ, မ့ၢ်ပှၤတဂၤလၢဘၣ်ထွဲလိာ်သးဒီးကစၢ်ယွၤထီဘိတဘိယူၢ်ဃီနီၤ. သၢ, မ့ၢ်ပှၤတဂၤလၢဒုးလၤဒုးကပီၤကစၢ်ယွၤန့ၣ်လီၤ. ဒီးလံာ်စီဆှံပူၤကစၢ်ယွၤဟဲအိၣ်မူခဲလၢာ်ခဲဆ့န့ၣ်, အဝဲဒၣ်ဟဲအိၣ်မူလၢထီၣ်ပှဲၤထီၣ်ကစၢ်ယွၤအကလုၢ်ကထါ. အဃိန့ၣ် တနံၤအံၤဘၣ်မၤလိတၢ်လၢကစၢ်ယွၤအအိၣ်အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ်, မ့မ့ၢ်စီၤဟ့ရိာ်အပူၤဒုး ကစၢ်ခရံာ်ဟဲအိၣ်ဖျဲၣ်တသ့ဘၣ်. ဒီးပှၤတဂၤအံၤပၢတၢ်အမံၤတဂ့ၤဘၣ်. ပထံၣ်ဘၣ်လၢပှၤဖိသၣ်သ့ၣ်တဖၣ်ဘၣ်သံ, တၢ်ဟီၣ်သီၣ်လၢရၤမါပူၤတမ့ၢ်ကပျီဘၣ်. ကဲ, ပကကွၢ်ဝဲဒၣ် ဖဲကစၢ်ခရံာ်အိၣ်ဖျဲၣ်ဝဲဒၣ်န့ၣ်, ပထံၣ်ဘၣ်တၢ်အမုာ်ကတၢၢ်ဒ်မ့ၢ်ဝဲဒၣ်တၢ်မနုၤလဲၣ်, ပှၤလၢအမုၢ်လၢ်အီၤသ့ၣ်တဖၣ် ထံၣ်ဘၣ်အီၤကိးဂၤဒဲးန့ၣ်လီၤ. စီၤပီၢ်ကွၢ်လၢလံာ်စီဆှံပူၤ ပှၤလၢကစၢ်ခရံာ်အအိၣ်ဖျဲၣ်န့ၣ် ပှၤလၢအထံၣ်ဘၣ်အကျါန့ၣ် ပှၤကွၢ်သိအါတက့ၢ် ပတဲပှၤကွၢ်သိဒီးပှၤမၤကုၢ် ပထံၣ်ဘၣ်ဝဲဒၣ်ဘၣ်ဆၣ် လၢပကစၢ်ခရံာ်အတၢ်အိၣ်ဖျဲၣ်အံၤန့ၣ် ကစၢ်ခရံာ်အိၣ်ဖျဲၣ်ဒ်သိးမၤကဲပတဲလီၤ. ဒ်သိးလၢညါစၢ်လါက့ၤမၤ Christmas လၢတၢ်မၢလီၤလီၤ. မ့ၣ်အူတကဲဘၣ် Christmas နီၢ်ကီၢ်နာ်က့ မ့ၣ်အူတကဲဘၣ် တဘၣ်ဆိကမိၣ်လၢ ရာဇုန်ဘောလုံး ရာဇုန်မီးပါသ့ၣ်တဖၣ်ကအိၣ်တဂ့ၤ. ကဲ ဖဲန့ၣ် ပကထံၣ်ဘၣ်ဝဲဒၣ် ပှၤလၢအကွၢ်လၢ်ကစၢ်ယွၤသ့ၣ်တဖၣ်အဂီၢ် ကစၢ်ခရံာ်အိၣ်ဖျဲၣ်လၢအပူၤကိးဂၤဒဲးလီၤ. ကွၢ်ဖဲလူၤကၣ်အဆၢဒိၣ် 2 အဆၢဖိ 25, လူၤကၣ်အဆၢဒိၣ် 2 အဆၢဖိ 25, ကဲပကကွၢ်ကွၢ်, ပကတဲအံၤလီၤပှၤခံဂၤအဂ့ၢ်ဒီး ပကမၤကတၢၢ်လီၤ. တဲလဲၣ်, ကွၢ်ကွၢ်, ပှၤကိးမံၤလၢစီၤၡမ့ၤအိၣ်တဂၤ, အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ် ကဲမးနီၢ်ကမ့ၢ်ပှၤအတီအလိၤ, ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံဒုးနဲၣ်အီၤ လၢအတချုးထံၣ်ဒံးဘၣ်တၢ်သံဒီးကထံၣ်ဘၣ် လီၤပတြၢၤနီၤ, လီၤပတြၢၤ, တချုးထံၣ်တၢ်သံဒံးဘၣ်ဒီးကထံၣ်မတၤလဲၣ်, ကစၢ်ခရံာ်န့ၣ်လီၤ. အဃိန့ၣ် တနံၤညါအံၤ ပှၤလၢအမုၢ်လၢ်တၢ်လၢအီၤသ့ၣ်တဖၣ်အသးပှၢ်လၢထံၣ်အီၤသ့, ပှၤကွၢ်သိလၢပှၢ်ပူၤလၢထံၣ်အီၤသ့, ပှၤလၢအဟဲလၢ ကီၢ်ပယီၤအခၢၣ်သးသ့ၣ်တဖၣ် ဒ်အမ့ၢ်ဒၣ်ပှၤမၤကူသ့ၣ်တဖၣ်လၢထံၣ်အီၤသ့. အဃိန့ၣ် ကဲ, ကစၢ်ခရံာ်အစိၤန့ၣ် ပှၤတဲဝဲဒၣ်လၢဖဲအစိၤန့ၣ် ပှၤပာ်ကဲထဲအပိာ်ခွါလီၤ. ဘၣ်ဆၣ်ကွၢ်, ဖဲ 36, 36, လူၤကၣ် 2:36, ဒီးပှၤလၢစီၤအၤၡူၢ်အဒူၣ်ကျါ, စီၤဖနူၤအ့လးအဖိမုၣ် ဝံအၤနၤအိၣ်ဝဲတဂၤလီၤ. ဒီးအဝဲဒၣ်အသးပှၢ်သဃဲးတ့ၢ်, ဒီးလၢအမုၢ်ကနီၤအလီၢ်ခံ အိၣ်ဃုာ်ဒီးအဝၤ 7 နံၣ်, ဒီးအိၣ်ကမဲက့ၤဝဲတုၤအသးပှၢ် 84 နံၣ်ဃၣ်ဃၣ်, ဒီးဒုၣ်တၢ်အီၣ်တၢ်အီ, ဒီးဘါထုကဖၣ်တၢ်, ဒီးမၤယွၤအတၢ်လၢမုၢ်နၤဆဲးလၢမုၢ်ဆါ, ဘၣ်မနုၤအဃိတကွဲးမုၢ်ဆါဆဲးလၢမုၢ်နၤလဲၣ်. ပှၤပသ့ၣ်ညါမုၢ်ဆါဆဲးလၢမုၢ်နၤတမ့ၢ်, ဘၣ်ဆၣ်လံာ်စီဆှံဘၣ်ကွဲးမုၢ်နၤဆဲး, မုၢ်နၤတုၤလၢမုၢ်ဆါဘၣ်မနုၤလဲၣ်. သုဆိကမိၣ်ဘူးဧါ, ဆိကမိၣ်တဂ့ၤ, တၢ်ဒ်အံၤဟးဆိကမိၣ်လီၤတၢ်အဂၤလီၤ. စီၤန့ၣ် ပထံၣ်ဘၣ်တၢ်လၢပှၤသးပှၢ်ထဲအံၤဘျီန့ၣ် မံန့ၢ်ဒံးဧါ. မုၢ်နၤခီနာ်က့ဘၣ်မနုၤလဲၣ်, မုၢ်ဆါခီလီၤ. ဒ်သိးယဖိခွါက့ၤဟးသ့ဘျီ မုၢ်နၤခီဆိကမိၣ်ဝဲလၢမုၢ်ဆါခီလီၤ. ဘၣ်ဆၣ်ဒၣ်လၢတၢ်ကျဲမ့ၢ်တထံၣ်လၢတၢ်မၤဖုသံဘျီဂီၢ်. အဃိန့ၣ် ပထံၣ်ဘၣ်အဝဲဒၣ်မုၢ်နၤခီနာ်က့တၢ်မနုၤလဲၣ်, ဒ်သိးလၢမုၢ်ဆါခီလီၤ. စီၤအဝဲသ့ၣ်အဂီၢ်န့ၣ် မုၢ်နၤခီနာ်က့လီၤဂာ်မုၢ်ဆါခီလီၤ. စီၤပထံၣ်ဘၣ်တၢ်မနုၤလဲၣ်, အဝဲဒၣ်မုၢ်နၤမုၢ်ဆါ, ဒီးတၢ်လၢအရ့ဒိၣ်ဒီးတဲလဲၣ်, တၢ်ဟးဖးဒီးတၢ်လုၢ်ဟံၣ်ဘၣ်လီၤ. တနံၤညါအံၤ ပှၤဟဲဘါယွၤ ပှၤဟဲသွဲၣ်သွဲၣ်မး မ့ၢ်က့ၤဒီးပှၤက့ၤသွဲၣ်သွဲၣ်လဲၣ်. မ့မ့ၢ် ဝံၤမုၢ်ယဲယမၤန့ၢ်တၢ်ဂ့ၢ်တခါလီၤ. အဃိသတး ပမ့ၢ်ဘါယွၤန့ၣ် တဲတမၤကတၢၢ်တၢ်ဘါနီတဘျီ မ့ၢ်တၢ်ဂ့ၢ်တခါအံၤ. ဝံၤမုၢ်နီၢ်အနၢ်န့ၣ် အဝဲဒၣ်ဘၣ်မနုၤလဲၣ်, တၢ်ဟးဖးဒီးတၢ်လုၢ်ဟံၣ်ဘၣ်ဒီးတကးဒံးဘၣ် ဖဲအဆၢကတီၢ်န့ၣ် အိၣ်ဆီထီၣ်ဝဲလၢအဃၢၤ, ဒီးစံးထီၣ်ပတြၢၤစ့ၢ်ကီးကစၢ်, ဒီးစံးဘၣ်တဲဘၣ်အဂ့ၢ်, ပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲ လၢယရူၤၡလ့ၣ်အပူၤခဲလၢာ်ဒီး တၢ်မၤအသးခဲလၢာ် ဒ်ယွၤအတၢ်သိၣ်တၢ်သီအသိးဝံၤဒီး က့ၤက့ၤဝဲဆူဝ့ၢ်နစၤရ့း ကီၢ်ကၤလလါအပူၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဝံၤမုၢ်နီၢ်အနၢ်စ့ၢ်ကီးဖဲ စီၤၡမ့ၤအိၣ်, အဝဲဒၣ်စိာ်ဒီးတၢ်ဖိသၣ်ဒီး ကစၢ်ယွၤဧၢ ပျၢ်ယၤမုာ်မုာ်အီၤ ဒ်နကလုၢ်ကထါအသိးဘၣ်မနုၤလဲၣ်. လၢထီၣ်ပှဲၤထီၣ်လံ တၢ်မိၣ်သံသးဒ်န့ၣ်စ့ၢ်ကီး, သုတအဲၣ်ဒိးသံဒ်န့ၣ်, သရၣ်ဖးဒိၣ်တဂၤန့ၣ် အဝဲဒၣ်ဆိၣ်ဂ့ၤပျၢ်တၢ်ယဲသံ, တမုာ်ဧါ, တနၤနီၢ်နီၢ်ဒီအဘူးယဲသံ. အဃိန့ၣ် မၤကပသ့ၣ်ညါလၢမုၢ်ဂၤတဂၤ, အဝဲဒၣ်စိာ်ဒီးအဖိတဂၤ, လၢန့ၣ်ပှၤအိးထီၣ်ကါကါစဲးဘ့ကါဟဲတဲာ်သံခံကူာ် ဒ်န့ၣ်ဒုးဘၣ်မနုၤလဲၣ်, သံတဘူးဝဲ, နာ်က့ဒ်လဲၣ်ဒ်လဲၣ်ဂ့ၤ, ပထံၣ်ဘၣ်ဒၣ်ဖဲတၢ်မနုၤလဲၣ်, ဖဲန့ၣ်အခါန့ၣ် ဝံၤမုၢ်နီၢ်အနၢ်စ့ၢ်ကီးလၢတၢ်ကပၤအိၣ်ထံၣ်ဘၣ်လီၤတၢ်မနုၤလဲၣ်, သးခု, အဃိန့ၣ် တၢ်လၢတၢ်သးခုန့ၣ်အိၣ်လၢပျဲၢ် ယွၤအဂၢၢ်ပူၤလီၤ. တဘၣ်ဃုတၢ်သးခုဒ်သိးအဖိသဒါတဂ့ၤ, ထံၣ်ဝဲဧါ, တထံၣ်ဝဲဘၣ်န့ၣ် တၢ်လၢာ်စီ, ဘၣ်ဆၣ်တၢ်သးခုနီၢ်နီၢ်န့ၣ် ပထံၣ်ဘၣ်ဒၣ်လၢယွၤအဂၢၢ်ပူၤအဃိ တဟါညါပမၤလိ Bible study ရှုဘၣ်. အဒိၣ်ကတၢၢ်ဒ်သ့ၣ်ညါကစၢ် ပှ့ၤက့ၤပှၤလၢအဂီၢ်, ဒီးပဝဲသ့ၣ်တဖၣ်ပကအိၣ်မူလၢကစၢ်အလၤကပီၤအဂီၢ်န့ၣ် တဟါညါလံာ်စီဆှံ မ့ၢ်ဝဲဒၣ် တၢ်ဂ့ၢ်ခိၣ်တီဒ်မ့ၢ်ဒၣ် Christmas လီၤ. ဘၣ်ဆၣ်လံာ်စီဆှံလၢဖံးန့ၢ်အီၤန့ၣ် မ့ၢ်ဒၣ်ခရံာ် လၢအမ့ၢ်ဒၣ် ယ့ၣ်ၡူး လၢအမ့ၢ်ဒၣ်ပှၤလၢအအုၣ်က့ၤခီၣ်က့ၤပှၤ, ဒီးအဝဲဒၣ်မ့ၢ်ပှၤလၢဟဲလၢတၢ်ဖိလံၤသ့ၣ်တဖၣ် ဒီးပှ့ၤက့ၤဒီးဒုးလၢထီၣ်ပှဲၤထီၣ်ဝဲဒၣ်, ဒီးယ့ၣ်ၡူးန့ၣ် မ့ၢ်စ့ၢ်ကီးဒၣ်မ့ၤၡံယၤ လၢအမ့ၢ်ဝဲဒၣ်ပှၤလၢအဟဲဒီး ဒုးထူၣ်ဖျဲးထီၣ်က့ၤပတၢ်စံၣ်စိၤတဲစိၤလၢအအၢဆူ ယွၤအဖိဒီးတၢ်လၢတၢ်ပှဲၤဒီးတနံၤညါအံၤ ပဝဲလၢအစူၢ်က့ၤနာ်က့ၤအီၤခဲလၢာ်အဂီၢ် မ့ၢ်ဒၣ်တၢ်ထူၣ်ဖျဲးဖးဒိၣ်, ဒီးတၢ်သးခုဖးဒိၣ်အကစီၣ်လၢတနံၤညါအံၤ ပဝဲသ့ၣ်ဘၣ်န့ၢ်ခရံာ် လၢအမ့ၢ် Christmas present န့ၣ် မ့ၢ်တုၤ Christmas န့ၣ် ပကမ့ၢ်မူခိၣ်ကလူး လၢတဲစ့ၢ်ကီးပှၤဂၤန့ၣ်တက့ၢ်. ပကမ့ၢ်ဆၣ် လၢကဘီထီၣ်န့ၣ်တက့ၢ်. ပကမ့ၢ်ပှၤကွၢ်သိ လၢက့ၤစိာ်တၢ်သးခုကစီၣ်န့ၣ်တက့ၢ်. ပကမ့ၢ်ပှၤမၤကုာ် လၢအဝဲသ့ၣ် မ့မ့ၢ်ပှၤကူၣ်ဘၣ်ကူၣ်သ့ဘၣ်ဆၣ် ဒိကနၣ်မူထွဲကစၢ်ကလုၢ်ကထါကိးဂၤဒဲးန့ၣ်တက့ၢ်. န့ၣ်မ့ၢ်တဟါညါအံၤ ပမၤလိကစၢ်ကလုၢ်ကထါလီၤ. တၢ်သံကွၢ်မ့ၢ်ဒီးပသံကွၢ်သ့လီၤ. မ့ၢ်တအိၣ်လီၤဒီး ပဟံးက့ၤတၢ်ဆၢကတီၢ်လၢပသရၣ်မုၣ်လီၤ. ဘါထုကဖၣ် ယွၤပကစၢ်ဧၢ တၢ်ဘျုးလီၤ. စံးဘျုးနၤလၢတၢ်ခဲလၢာ်လၢနဆိၣ်ဂ့ၤပှၤ, ပတမ့ၢ်တၢ်နီတမံၤဘၣ်. ဘၣ်ဆၣ်နကလုၢ်ကထါဒုး ဒုးထူၣ်ဖျဲးပဝဲသ့ၣ်တဖၣ် ပဟဲပိာ်လၢကစၢ်ယွၤအပူၤ, ခီဖျိလၢနဒုးနၢ်ပၢၢ်ဝဲနကလုၢ်ကထါအဃိတၢ်ဘျုး, ဒီးပဝဲသ့ၣ်တဖၣ်ပသးခုလၢ ပသးတဖျၢၣ်အံၤန့ၣ် ကစၢ်ယွၤပာ်ဝဲဒ်အမ့ၢ်ဒၣ် လံာ်မၢဖျၢၣ်လၢကစၢ်အလၤကပီၤကအိၣ်ဖျါထီၣ်လၢပကတိၢ်န့ၢ်, ဒီးမူဘၣ်ဒ်လၢကစၢ်အဂီၢ် လၢယွၤအလၤကပီၤမျးကယၤပှဲၤပှဲၤန့ၣ်တက့ၢ်. ဒုးမူထီၣ်ဂဲၤထီၣ်ကစၢ်ဖိမုၣ်ခွါကိးဂၤဒဲးအံၤန့ၣ်တက့ၢ်. ပအးလီၤနကလုၢ်ကထါလၢပနၢ်ဟူအီၤအံၤ ကလီၤဝဲဒၣ်ဆူတနံၤညါအံၤဟီၣ်ခိၣ်ညၣ်ထံး, ဒီးကမဲထီၣ် ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤလၢအနၢ်ဟူကိးဂၤဒဲးစ့ၢ်ကီး ဒိးန့ၢ်တၢ်ထူၣ်ဖျဲးလၢခရံာ်မံၤအဃိ ပစံးဘျုးက့ၤနၤလီၤ. တၢ်အဲၣ်ပာ်မူစီဆှံကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်ဒိၣ်မး လၢမုၢ်ဟါဒီကတီၢ်နၣ်ရံၣ်ခဲအံၤ ဒုးနၢ်ပၢၢ်ပှၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပကနာ်အီၤဒီးကဲထီၣ်တၢ်ဂံၢ်တၢ်ဘါဒိၣ်မးအဃိသတးဒီး ပစံးဘျုးအီၤဒိၣ်မးန့ၣ်လီၤ. ဒီးကတီၢ်ဒီးနၣ်ရံၣ်ခဲအံၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ပှၤလၢကဃ့ဘါထုကဖၣ်က့ၤန့ၣ် ပဃ့ကညးဝဲဒၣ်လၢ ပဒီပုၢ်ဝဲၢ်မုၣ်သရၣ်မုၣ်လၢခံမူစ့ၢ်ကီးန့ၣ်လီၤ. တၢ်ဆိကတၢၢ်ပစံးဘျုးက့ၤကစၢ်ယွၤဒိၣ်မး လၢဒ်တကတီၢ်ဒီးနၣ်ရံၣ်ခဲအံၤ ပဃ့တ့ၢ်အီၤသိးအိၣ်ဒီးပှၤလီၤ. ပစံးဘျုးဘၣ်က့ၤပသရၣ်ဒိၣ်မ့ၢ်ဂ့ၤ, ဒ်န့ၣ်အသိးပသရၣ်မုၣ်လၢကဘါထုကဖၣ်မ့ၢ်ဂ့ၤ, ဃုာ်ဒီးယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ လၢပအိၣ်လၢသရိာ်စိမိအပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢ ဆဲးကျိးန့ၢ်တီလၢတၢ်မၤလိသကိးကစၢ်ယွၤအကလုၢ်ကထါ, ပစံးဘျုးဘၣ်သုဒိၣ်မးန့ၣ်လီၤ. ဒ်န့ၣ်အသိးတၢ်ဒိၣ်ကတၢၢ်ပစံးဘျုးက့ၤကစၢ်ယွၤဒိၣ်မးလၢပညါစၢ်လါ, ပညါသရၣ်မုၣ်စၢ်လါမုၣ်, အဝဲဖဲလၢအပူၤကွံာ်တနွံ အိၣ်လၢတၢ်လဲၤတၢ်က့ၤအပူၤ, လၢက့ၤဟးလၢသဝီ လၢတၢ်က့ၤမၤသကိးခရံာ်အဖျၢၣ်မူတၢ်ရဲၣ်တၢ်ကျဲၤ, ကစၢ်ယွၤအိၣ်ဒီးအီၤလဲၤတၢ်ဒီးခဲအံၤ ဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီး ပစံးဘျုးကစၢ်ယွၤလၢဆှၢခီဖျိအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး မုၢ်ကၢၢ်ပသရၣ်ဒိၣ်ဒီး တဲဝဲကပာ်စီဆှံလၢခဲမုၢ်ဆ့ၣ်လီၤ. ပဘၣ်စံးဘျုးကစၢ်ယွၤအသီတမံၤန့ၣ် ဒ်ပဃ့တ့ၢ်ကစၢ်ယွၤအသိးလီၤ. အိၣ်ဒီးပတံၤထိၣ်ဖိဃုာ်ဒီးပှၤမၤသကိးတၢ်သ့ၣ်တဖၣ် လၢတၢ်ဘှီလဲၤထီၣ်က့ၤတၢ်အိၣ်ဖှိၣ်သရၣ်အိၣ်ဟံၣ် ဝံၤဝဲဂ့ၤဂ့ၤဘၣ်ဘၣ်လံ. ပစံးဘျုးဘၣ်က့ၤပှၤမၤသကိးတၢ်ဖိ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပှၤလၢဆီၣ်ထွဲမၤစၢၤတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ကစၢ်ယွၤဒိၣ်မး ဒ်ပဃ့ဆိတ့ၢ်အီၤအသိးလီၤ. အိၣ်ဒီးပှၤလၢပတၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်ထုကဖၣ်ဂ့ၤ လၢမုၢ်ဟါဒီကတီၢ်နၣ်ရံၣ်ခဲအံၤ တၢ်လၢပသးအိၣ်ပာ်ဖျါထီၣ် ပကသ့ၣ်နီၣ်ဘၣ်ဒီး ပှၤဘၣ်ဆူးဘၣ်ဆါဒုးအိၣ်ဝဲဒၣ်အါမးလၢအကျါန့ၣ် ပကသ့ၣ်နီၣ်ဘၣ်လီၤဆီပပုၢ်အဲၣ်ထူးတီၤမ့ၢ်ဂ့ၤ, ဒ်န့ၣ်အသိးပနီၢ်သရၣ်မုၣ်အဲၣ်ဝါဖီလီၤ. ဖဲလၢမုၢ်ကၢၢ်အမိၢ်သရၣ်မုၣ်လဲၤအိၣ်ကီၢ်န့ၣ် မၤသးဒ်သိးအဝဲထံၣ်ဝဲဟံၣ်ဖိဃီဖိဒီတဒူၣ်ညါန့ၣ် သူၣ်ဖှံသးညီဝဲဒၣ်ဒိၣ်မး ပသ့ၣ်ညါလီၤ. နီၢ်ခိတၢ်ဂံၢ်စၢ်ဘါစၢ်ဒုးလီၤပဲဒိၣ်မး. ဖဲလၢပှၤကဘါထုကဖၣ်ဆၢကတီၢ်ဒီး အဝဲဒုး တဲဝဲဒၣ်သးအဲၣ်ဒိးလၢကစၢ်ယွၤကကိးက့ၤသးချ့ချ့လီၤ. ဖဲန့ၣ်ယကနၣ်ဒီးသူၣ်လီၤသးလီၤဒိၣ်မး. ဘၣ်ဆၣ်သနာ်က့တၢ်လၢအဝဲက့ၤမၤကတၢၢ်က့ၤတမံၤန့ၣ် တၢ်သးအဲၣ်ဒိးက့ၤသးဝံၣ်လံတၢ်လံ. အဃိသတးဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပဘၣ်ဒိအးလီၤဒၣ်လၢကစၢ်ယွၤစုပူၤလီၤ. အဝဲအမိၢ်ဒ်ဟ့ၣ်ဂံၢ်ဟ့ၣ်ဘါအီၤလီၤ. နမုၢ်နံၤမုၢ်သီနမ့ၢ်အဲၣ်ဒိးသံထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤမ့ၢ်အဲၣ်ဒိးသူဒံးနၤန့ၣ် နသံတန့ၢ်ဘၣ်နီၤ. ကစၢ်ယွၤန့ၣ် အဝဲကသူနၤလၢအလၤကပီၤအဂီၢ်သပှၢ်ကတၢၢ်လီၤ. အဃိသတးဒီးပကသ့ၣ်နီၣ် တၢ်ဒိၣ်ကတၢၢ်ပသရၣ်မုၣ်အနီၢ်ကစၢ်ဒၣ်ဝဲ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤအပူၤဒ်တဲဝဲသးတူၢ်တန့ၢ်လၢၤဘၣ်. ဘၣ်ဆၣ်သနာ်က့ဒီး ပကဘၣ်ဃ့တၢ်လၢကစၢ်ယွၤအအိၣ်အါအါ ဒ်သိးကစၢ်ယွၤက့ၤဒီးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတၢ်ထုကဖၣ်ဂ့ၢ်အသီတဘီလၢပသးအိၣ်ပာ်ဖျါထီၣ်န့ၣ် မ့ၢ်ဝဲဒၣ် ပညါဖိဃံလၤ ဖျါဃံလၤအဝၤသးဘိ လၢအိၣ်ဒီးကစီလၢခဲအံၤ အိၣ်ဒီးကစီအိၣ်ဒီး အဒၢထီၣ်အဃိသတးဒီး ပကသ့ၣ်နီၣ်ဘၣ်စ့ၢ်ကီး တၢ်ထုကဖၣ်လၢအဆၢကတီၢ်မ့ၢ်ဘၣ်လၢကဘၣ်ဆံးစၢ်ဝဲဒီးကစံးထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒ်န့ၣ်အသိးပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢမုၢ်ဟါဒီကတီၢ်နၣ်ရံၣ်ခဲအံၤလၢတၢ်ပာ်ဖှိၣ်မၤသကိးတၢ်အဃိသတးန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်လၢပှဲၤဆၢကတီၢ်န့ၣ်လီၤ. ဒီးတချုးဒံးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်မုၣ်လၢၢ်ခုၣ်မူ အဝဲကဆှၢပှၤလၢတၢ်ထုကဖၣ် ဒီးမ့ၢ်ဝံၤဒီး ပကဆီၣ်ထွဲအီၤလၢဒိကနၣ်စၢ်ဧၢ, ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ပကသးဝံၣ်သကိးတၢ်ထုကဖၣ်ဆၢကတီၢ် ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်သးဘိစီဆှံယွၤကစၢ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ကစၢ်ယွၤဆိၣ်ဂ့ၤပှၤလီၤ. ပမ့ၢ်အိၣ်မူလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ တၢ်ဆူးတၢ်ဆါအလွဲၢ်အကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး, ကစၢ်သးဘိယွၤဂ့ၢ်ဒံးပှၤလၢပှၤမူသ့ၣ်တဖၣ်အကျါ, ဒီးပမူဒီးပအိၣ်မူလဲၤခီဖျိဘၣ်ဒံးပဝဲ, ဒ်န့ၣ်အသိး ကစၢ်ယွၤလုၢ်အီၣ်လုၢ်အီဒံးပှၤ, ပအီၣ်ဘၣ်အီဘၣ်ပကူဘၣ်သိးဘၣ်လၢလၢပှဲၤပှဲၤအဃိ, ပသးခုဒီးပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ, ဟါဒီကတီၢ်နၣ်ရံၣ်စ့ၢ်ကီး, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လီၤဘီလီၤမုၢ်လၢပဝဲဒၣ်နဖိမုၣ်ဖိခွါသ့ၣ်တဖၣ်, လၢပကနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါအဂီၢ်, ဒီးလၢပတၢ်မၤလိဝဲဒၣ်ကစၢ်ယွၤကလုၢ်ကထါတဘျီညါအံၤ, ဒ်ပဃ့တ့ၢ်ကစၢ်အသိး တၢ်ခဲလၢာ်ခဲဆ့ဘၣ်လီၤဘၣ်စးဝဲဒၣ်အဃိ, တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မး, ပစံးဘျုးနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤ ဒီးကဘၣ်တၢ်ပာ်လၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, ဟါဒီကတီၢ်နၣ်ရံၣ်အံၤ, ယနီၢ်ကစၢ်ဒၣ်ယဲလၢပှၤအါဒံအါဂၤခၢၣ်စး, ယကဘၣ်ဃ့သူၣ်က့ၣ်ကညးတၢ်လၢကစၢ်ယွၤအအိၣ်န့ၣ်လီၤ. ပၢ်ဧၢ, နကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်သရူးကမၣ် ယတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် တၢ်သရူးကမၣ် တၢ်ဒဲးတူၢ်တၢ်ဒဲးဘးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤ, လၢပတၢ်မၤလိကစၢ်ယွၤကလုၢ်ကထါ လၢဟဲခီဖျိသးလၢပပၢ်သရၣ်ဒိၣ်, ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ, မ့ၢ်ပှၤတဂၤလၢအဲၣ်နၤ, ဒီးမၤတ့ၢ်လံနတၢ်ဖံးတၢ်မၤအသိး, ကစၢ်ဧၢ, နကဆိၣ်ဂ့ၤဒၣ်လၢအတၢ်အိၣ်မူ, တၢ်ဖံးတၢ်မၤကစၢ်ယွၤ တၢ်ဖံးတၢ်မၤအပူၤ, နကဟ့ၣ်စ့ၢ်ကီးအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, နကကတိၤကသွံဒံးတၢ်ဒီးအီၤ, ဒ်န့ၣ်အသိးနကဘိၣ်ဘံစ့ၢ်ကီးလၢနသးမုၢ်စီဆှံ, ဒီးလၢတၢ်ဖံးတၢ်မၤလၢနတၢ်သးခုကစီၣ်တၢ်ဖံးတၢ်မၤအတၢ်လဲၤထီၣ်က့ၤလီၤအပူၤ, ကစၢ်ယွၤကအံးထွဲကွၢ်ထွဲအီၤ, ကစၢ်ယွၤကပာ်ထီၣ်အမဲာ်လၢအလိၤ, ဒီးကသူၣ်ခုသးခုဘၣ်ဝဲဒၣ်လၢနတၢ်ဖံးတၢ်မၤအပူၤ နသးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်မ့ၢ်တၢ်အိၣ်ဖှိၣ်ပှၤကွၢ်သိတဂၤအသိး, တၢ်ဘၣ်ထွဲလိာ်သးဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ပၢ်ယွၤဧၢ, နကဟ့ၣ်ဘၣ်အီၤ တၢ်ဂံၢ်တၢ်ဘါလၢပှဲၤ, တၢ်ဘၣ်ထွဲဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ကမ့ၢ်တၢ်ဘၣ်ထွဲလၢအဂ့ၤဝဲဒၣ်အဂီၢ်, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိး ကစၢ်ယွၤဟ့ၣ်စ့ၢ်ကီးအီၤဖိမုၣ်ဖိခွါဖိခံဂၤ, ဒ်န့ၣ်အသိးမၤသးဘိစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်ညါဘၣ်လၢ ပမၤသရၣ်မုၣ်နီၢ်ကစၢ်ဒၣ်ဝဲလီၤ. မ့ၢ်ပှၤလၢအိၣ်မူကစုဒုဖိလီၤ. ဘၣ်ဆၣ်သနာ်က့န့ၣ်ဒီးလၢတၢ်ဖံးတၢ်မၤလၢတၢ်တိစၢၤမၤစၢၤ ပှၤသးဘိအပူၤ ကစၢ်သးဘိယွၤ မ့ၢ်တၢ်လၢအလၢပှဲၤဝဲလီၤ. အဃိန့ၣ်ဒီး ပၢ်ယွၤဧၢ, အဝဲဒၣ်တၢ်ဖံးတၢ်မၤကအိၣ်ဝဲဒၣ်အါမး လၢတၢ်အံးထွဲကွၢ်ထွဲဖိမုၣ်ဖိခွါမ့ၢ်ဂ့ၤ, တၢ်သံခွဲးကတီၤက့ၤဟံၣ်ဃီ, တၢ်အံးထွဲကွၢ်ထွဲ တၢ်သ့သံခွဲးကတီၤတၢ်ဟံၣ်ဃီမ့ၢ်ဂ့ၤ, ကစၢ်ယွၤဧၢ, နကအိၣ်ဒီးအီၤ ကမ့ၢ်မိၢ်လၢအဲၣ်နၤပျံၤနၤပာ်ဒိၣ်နၤလၢအတၢ်အိၣ်မူပူၤ, ဒ်န့ၣ်အသိးလၢတၢ်ဟံးစုနဲၣ်ကျဲဖိမုၣ်ဖိခွါခံဂၤစ့ၢ်ကီး ကမ့ၢ်တၢ်ဟံးစုနဲၣ်ကျဲလၢအဂ့ၤကတၢၢ်, ဒီးဖိမုၣ်ဖိခွါခံဂၤစ့ၢ်ကီး ဒ်မ့ၢ်ဖိသၣ်ဆံးသ့ၣ်တဖၣ်အသိး တသ့ၣ်ညါစုစ့ၣ်စုထွဲဒံးဘၣ် လၢတၢ်ဖံးလိမၤဒိးအပူၤ, အဝဲသ့ၣ်ကဖံးလိမၤလိတၢ် ဒီးကမၤန့ၢ်ဘၣ်တၢ်မၤလိအဂ့ၤကတၢၢ်, ဒီးမုၢ်တနံၤဖိမုၣ်ဖိခွါခံဂၤအံၤ ကကဲထီၣ်ဘၣ်ပှၤဖျိစိ, ကဲထီၣ်ဘၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ကဆှၢဘၣ်စ့ၢ်ကီးဒ်ဝဲဒၣ်ယွၤပှၤဂီၢ်မုၢ်သ့ၣ်တဖၣ်အဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိး မုၢ်ဟါကတီၢ်နၣ်ရံၣ်အံၤ ပဒီပုၢ်ဝဲၢ်မုၣ်လၢပလီၢ်ဆ့ၣ်နီၤ လၢမ့ၢ်ဝဲဒၣ်ပသရၣ်မုၣ်ဖီကဘိၣ်နီၢ်ကစၢ်ဒၣ်ဝဲ, ကစၢ်ယွၤကဆိၣ်ဂ့ၤဒံးအီၤ, အဝဲနီၢ်ကစၢ်ဒၣ်ဝဲဒ်မ့ၢ်ဝဲဒၣ်မုၢ်လိၣ်ဘိတဂၤအသိး, နကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲနုာ်လၢန့ၣ်ကလုာ်ကလုာ်, ဒ်န့ၣ်အသိး တၢ်ဘၣ်ထွဲလိာ်အသးဒီးတံၤဖိသကိးဖိ ကမ့ၢ်တၢ်ဘၣ်ထွဲလၢအဂ့ၤ, ဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲကအိၣ်စ့ၢ်ကီးဒီးတၢ်တူၢ်တၢ်မုၢ်လၢ် ကစၢ်ယွၤကမၤလၢပှဲၤအီၤ, ကစၢ်ယွၤကဆိၣ်ဂ့ၤအီၤ ဃုာ်ဒီးဟံၣ်ဖိဃီဖိ, ဃုာ်ဒီးမိၢ်, ဃုာ်ဒီးဒီပုၢ်ဒီဝဲၢ်ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤလၢမူခိၣ်ဧၢ, သးခုစံးဘျုးဘၣ်နၤဒိၣ်မးလၢတလါညါအံၤ ပချုးန့ၢ်ဘၣ်ဝဲဒၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်ဆၢက့ၤအလါ, ဒီးကစၢ်သးဘိယွၤဧၢ, ပဝဲဒၣ်ဒ်မ့ၢ်ဝဲဒၣ်ပှၤစူၢ်က့ၤနာ်က့ၤနၤသ့ၣ်တဖၣ်အသိး, ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်တလါညါအံၤ ပကသ့ၣ်ညါခရံာ်အိၣ်ဖျဲၣ်အခီပညီလီၤတံၢ်လီၤဆဲး, ဒီးပကမ့ၢ်ဖိသ့ၣ်တဖၣ်လၢ ခီဖျိလၢခရံာ်အတၢ်ဟဲတဘျီညါဟဲဒီးအုၣ်က့ၤခီၣ်က့ၤပှၤဒီးမၤထူၣ်ဖျဲးက့ၤပှၤ, ဒီးအုၣ်က့ၤခီၣ်က့ၤပှၤလၢပတၢ်ဒဲးဘး ဒီးမၤထူၣ်ဖျဲးက့ၤပှၤလၢတၢ်သံအဃိန့ၣ် ပၢ်ယွၤဧၢ, ပကသ့ၣ်ညါခရံာ်အတၢ်အဲၣ်နီၢ်နီၢ်, ဒီးပကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤနၤလၢပတၢ်အိၣ်မူပူၤ, အဲၣ်နၤပျံၤနၤလၢပတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, သးအိၣ်ဃ့သုကညးစ့ၢ်ကီးတၢ်လၢ ပှၤဘၣ်ဆူးဘၣ်ဆါအဂီၢ်န့ၣ်လီၤ. လီၤလီၤဆီဆီ ပဒီပုၢ်ဝဲၢ်သရၣ်မုၣ် အဲၣ်ဝါဖီနီၢ် ကစၢ်သးဘိယွၤကဆိၣ်ဂ့ၤအီၤလၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတမံၤအံၤ အသးလီၤဘှံးလီၤတီၤဝဲဒၣ်ဒိၣ်မးလၢတၢ်ဆူးတၢ်ဆါတမံၤအံၤအဖီခိၣ်န့ၣ်လီၤ. ပၢ်ဧၢ, နကဟ့ၣ်ဂံၢ်ဟ့ၣ်ဘါခူသူၣ်ဒံးအီၤတၢ်ဒီးအီၤ, ဒီးနကကတိၤကသွံစ့ၢ်ကီးတၢ်ဒီးအီၤ, ကသံၣ်ကသီလၢအဝဲသူဝဲတဖၣ် မ့မ့ၢ်ပှၤကညီမးလၢဆူးဘၣ်ဆၣ်သနာ်က့န့ၣ် ကမ့ၢ်တၢ်ဟဲခီဖျိအသးလၢနၤ, ဒီးနကဆိၣ်ဂ့ၤကသံၣ်ကသီသ့ၣ်တဖၣ်အံၤ, ဒီးအီဝဲမ့ၢ်ဂ့ၤ ဖှူဝဲမ့ၢ်ဂ့ၤ, ကဟါမၢ်က့ၤဝဲဒၣ်လၢကစၢ်ယွၤအမံၤလၤကပီၤ, ဒီးကပှဲၤက့ၤဒီးဂံၢ်ဒီးဘါ, ဒီးကမူမၤလၤကပီၤဘၣ်ဒံးနၤ, ဒီးနကသူဘၣ်ဒံးအီၤလၢနတၢ်ဖံးတၢ်မၤအပူၤ, ကမၤဘၣ်ဒံးနတၢ်ဖံးတၢ်မၤအဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. လၢတၢ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါတခါအံၤအပူၤန့ၣ် အသးကလီၤဘှံးလီၤတီၤဝဲ အသးကအ့န့ဝဲဒၣ်လၢတၢ်ဆါတမံၤအဖီခိၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်လဲၤခီဖျိကွၢ်ဆၢၣ်မဲာ်တၢ်ဆါဝဲအံၤန့ၣ် ကလဲၤခီဖျိဝဲဒၣ်လၢကစၢ်ယွၤအဂံၢ်ဘါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပှၤသးဘိဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ကမ့ၢ်ပှၤသ့ၣ်တဖၣ်လၢသန့ၤထီၣ်အသးလၢနၤ မုၢ်လၢ်တၢ်လၢနၤထီဘိတဘိယူၢ်ဃီ, ဒီးကစၢ်ယွၤကလူလီၤရၤလီၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဖီခိၣ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဒီပုၢ်ဝဲၢ်ခွါ ထူးတီၤနီၢ်ကစၢ်ဒၣ်ဝဲလီၤ. ဒ်မ့ၢ်သးစၢ်တဂၤအသိးလီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတမံၤအံၤစ့ၢ်ကီး, ကစၢ်ဧၢ, ပဝဲဒၣ်သ့ၣ်တဖၣ် ပကမၤစၢၤအီၤ ပမၤစၢၤအီၤတသ့ဘၣ်. တၢ်ဆူးတၢ်ဆါတမံၤအံၤန့ၣ် ကစၢ်ယွၤထံၣ်သ့ၣ်ညါခဲလၢာ်လီၤ. ကစၢ်ဧၢ, ကလူလီၤရၤလီၤတၢ်ဆိၣ်ဂ့ၤဆိၣ်ဝါကျဲ, ဒီးကသွံၣ်သွံၣ်လၢအဝဲကဘၣ်တြီသ့ၣ်တဖၣ် ကမ့ၢ်သွံၣ်လၢအကဆှီဝဲဒၣ်, ဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ကဘျါက့ၤဝဲဒၣ်ဂ့ၤဘၣ်အဂီၢ် ပၢ်ဧၢ, လိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. မိၢ်လၢတၢ်လဲၤအံးထွဲကွၢ်ထွဲအပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဆူၣ်ချ့တၢ်ဂံၢ်တၢ်ဘါအလၢပှဲၤန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ခွါလၢအမ့ၢ်ဝဲဒၣ် ဖျါဃံလၤပာ်နီၢ်ကစၢ်ဒၣ်ဝဲ အဝဲအိၣ်စ့ၢ်ကီးဒီးအကဆီလၢဒၢထီၣ်ဝဲဒၣ်တဒုစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တုၤမုၢ်လၢအဆၢကတီၢ်ဘၣ်ဒီး ကဆီတဒုဝဲအံၤန့ၣ် ကအိၣ်ဖျဲၣ်ထီၣ်ဘၣ်က့ၤဝဲဒၣ်ဂ့ၤဘၣ်ပှဲၤဒီးတၢ်ဂံၢ်တၢ်ဘါအလၢပှဲၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဝဲဒၣ်အါမးလီၤ. တၢ်ဆူးတၢ်ဆါသ့ၣ်တဖၣ်အမံၤအိၣ်ဝဲဒၣ်အကလုာ်ကလုာ်လီၤ. ပကအိးထီၣ်ယၢၤထီၣ်တလၢာ်ဘၣ်. တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် မ့ၢ်ဟဲခီဖျိအသး လၢဖဲလဲၣ်န့ၣ် ပနၢ်တပၢၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်မ့ၢ်ကစၢ်လၢအထံၣ်တၢ်တူၢ်ကွၢ်တၢ်ဖျါသ့ၣ်ညါတၢ်ခဲလၢာ်လီၤ. အဃိန့ၣ်ဒီးပၢ်ယွၤဧၢ, ပှၤလၢနဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကိးဒ်နီၢ်ဂၤဒဲး ကူစါယါဘျါဘၣ်အဝဲသ့ၣ်တဖၣ် ကဘျုးက့ၤဘျါက့ၤဝဲဒၣ်လၢကစၢ်ယွၤအမံၤလၤကပီၤ, ဒီးကဟဲက့ၤဘၣ်ဆူကစၢ်ယွၤအဂီၢ်ထံးန့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပၢ်ကစၢ်ယွၤအိၣ်လၢမူခိၣ်ဧၢ, ပသးအိၣ်ဃ့သွံၣ်ကသ့ၣ်ညါစ့ၢ်ကီးတၢ်လၢ ပထံပကီၢ်တဘ့ၣ်အံၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢထံကီၢ်တဘ့ၣ်အံၤန့ၣ် ခီဖျိလၢတၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ တၢ်ကျဲအါဒံအါထီၣ်အဃိန့ၣ် ကစၢ်သးဘိယွၤ တၢ်လဲၤထီၣ်က့ၤလီၤအကျိၤအကျဲသ့ၣ်တဖၣ်စ့ၢ်ကီးန့ၣ် တဘၣ်လီၢ်ဘၣ်စးဝဲဒၣ်ဘၣ်. ပၢ်ယွၤဧၢ, မၤမုာ်ထီၣ်က့ၤဘၣ်ပထံပကီၢ်တဘ့ၣ်အံၤ, ဒီးပှၤလၢကပၢပှၤန့ၣ် ကမ့ၢ်ဝဲဒၣ်ကစၢ်အဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒ်နီၢ်ဂၤဒဲး လၢတၢ်လုၢ်အီၣ်နီၢ်ခိသးသမူ တနီၤလၢ တၢ်ဖံးတၢ်မၤလၢရူမ့ၢ်ဂ့ၤ, တၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, တၢ်ဖံးတၢ်မၤလၢပှၤခိၣ်ပှၤလၢ်ကျါမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲးလၢတၢ်လုၢ်အီၣ်နီၢ်ခိသးသမူ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ကမ့ၢ်ဒ်ဖိသ့ၣ်တဖၣ်လၢအဲၣ်နၤပျံၤနၤဘၣ်ဒိနၤလၢတၢ်အိၣ်မူပူၤကိးဒ်နီၢ်ဂၤဒဲးအဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ, ပှၤလၢဖံးသကိးမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤလၢမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ, တဂၤလၢလီၢ်ကျဲသနၢၣ်ဒၣ်ဝဲကိးဒ်နီၢ်ဂၤဒဲး, ပကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, ဒီးတၢ်သးခုကစီၣ်ကဒိၣ်ထီၣ်ထီထီၣ်ဒီးကကွၢ်က့ၤအခိၣ်အပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သွံၣ်ကသ့ၣ်ညါစ့ၢ်ကီးတၢ်လၢပသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ယွၤနကဆိၣ်ဂ့ၤက့ၤ သူၣ်ဘီၣ်သးစၢ်သ့ၣ်တဖၣ် ဒ်မ့ၢ်မုၢ်လိၣ်ဘိခွါလိၣ်ဘိသ့ၣ်တဖၣ်အသိး, ကစၢ်ယွၤကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲနုာ်လၢနုာ်ကလုာ်ကလုာ် လၢပၢတၢ်ခဲလၢာ်အဖီခိၣ်ကပၢၤအသး, ဒ်န့ၣ်အသိး သူၣ်ဘီၣ်သးစၢ်တနီၤလၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဂုာ်ကျဲးစၢး ကအိၣ်ဒီးတၢ်သးစၢၢ်ဆၢလၢတၢ်ဖံးလိမၤဒိးအပူၤ မၤလိန့ၢ်တၢ်ဒီးကဟံးန့ၢ်တၢ်အဂ့ၤအကတၢၢ် ဒီးမုၢ်တနံၤ သးစၢ်သ့ၣ်တဖၣ်အံၤကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်. ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်တနီၤ လၢတၢ်ဖံးလိမၤဒိး လၢတၢ်ဖံးတၢ်မၤ တၢ်တိစၢၤမၤစၢၤမိၢ်ပၢ် တၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်ဟးထီၣ်လၢပှၤထံပှၤကီၢ်ဒီးဟးဖံးဟးမၤတၢ်လၢပှၤထံပှၤကီၢ်အပူၤမ့ၢ်ဂ့ၤ, ကစၢ်ဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ်ဖဲတုၤတၢ်လီၢ်တပူၤလၢ်လၢ်, သုတမ့ၢ်အပှၤသ့ၣ်တဖၣ်လၢလဲၤဖဲအသးမူဖဲအသးတဂ့ၤ, မ့ၢ်အခီန့ၣ်ကမ့ၢ်ပှၤသ့ၣ်တဖၣ်လၢသ့ၣ်ညါနၤ, ပျဲနလဲၤတၢ်လီၤအဝဲသ့ၣ်မဲာ်ညါ ဒီးပာ်ကနၤလၢနီၣ်ဂံၢ်တၢအဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီး ကစၢ်ယွၤတၢ်မၤစၢၤန့ၣ်လီၤ. လၢတၢ်ဖံးတၢ်မၤ တၢ်ဘၣ်ထွဲလိာ်သးဒီးတံၤသကိး, တၢ်ဘၣ်ထွဲလိာ်သးဒီးခိၣ်နၢ်, ကမ့ၢ်တၢ်ဘၣ်ထွဲလၢအဂ့ၤကတၢၢ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးဖိသၣ်ဆံးသ့ၣ်တဖၣ်စ့ၢ်ကီး, ကစၢ်ယွၤကဆိၣ်ဂ့ၤက့ၤဖိသၣ်ဆံးသ့ၣ်တဖၣ်ကိးဒ်နီၢ်ဂၤဒဲး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကမ့ၢ်စ့ၢ်ကီးဖိသ့ၣ်တဖၣ်လၢအိၣ်ဒီးတၢ်နုာ်လိၤနၢ်လိၤ တၢ်ဒိကနၣ်မိၢ်ပၢ်သရၣ်သမါကလုာ်, အိၣ်ဒီးတၢ်ယူးယီၣ်ပာ်ကဲ ကဖျါလီၤအဲၣ်လီၤကွံဝဲဒၣ်လၢယွၤဒီးပှၤကညီအမဲာ်ညါအဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပှၤလၢဟံးစုနဲၣ်ကျဲအီၤသရၣ်သရၣ်မုၣ်ကိးဒ်နီၢ်ဂၤဒဲး ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်လၢတၢ်ဟံးစုနဲၣ်ကျဲအပူၤ, ကစၢ်ကဟ့ၣ်ကူၣ်သ့သ့ၣ်ညါအဝဲသ့ၣ်တဖၣ်, ဒ်န့ၣ်အသိးကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. ပကိးလီၤပသးလၢပှၤခရံာ်ဖိ, ဒီးပကသ့ၣ်ညါခရံာ်ဖိအတၢ်မ့ၢ်တၢ်, ပကအိၣ်မူကဲထီၣ်ဒိဂ့ၤတဲာ်ဘၣ်အဂ့ၤကတၢၢ်, ပကကပီၤထီၣ်အဂ့ၤကတၢၢ်, ဒီးကဲထီၣ်ဒိဂ့ၤတဲာ်ဘၣ်လၢ ပှၤလၢတစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ်ထံမဲာ်ညါ, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤတဟါညါစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ကစၢ်ယွၤ ပနာ်မၤလိဘၣ်ဝဲဒၣ်ကစၢ်ယွၤကလုၢ်ကထါ, ဒီးပဟဲဒီးသုးဃီၤပသးလၢ ကစၢ်ယွၤခီၣ်ထံးမဲာ်ညါ, ဒီးပနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါအံၤန့ၣ်, ပသုတသးပ့ၤနီၣ်ကွံာ်အီၤဖဲအံၤတဂ့ၤ. မ့ၢ်တခီန့ၣ် ပကတိၢ်န့ၢ်ဖံးဃာ်အီၤ ဒီးပကစိာ်မူအီၤလၢသးသမူအတၢ်လဲၤအဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပတၢ်ဟဲတဘျီညါအံၤ ကစၢ်ယွၤဧၢ, လၢဆဲးကျိးနံၣ်တီၤမ့ၢ်ဂ့ၤ, လၢသရိာ်စိမိၤအပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤပှၤ, ပစိလီၤပခိၣ်ခဲအံၤစ့ၢ်ကီး ကစၢ်ယွၤကဆိၣ်ဂ့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ယွၤကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢယိၤဃီၤစုတၢ်ဟ့ၣ်မၤဘူၣ်မၤတီၢ်လၢလီၢ်ယံၤမ့ၢ်ဂ့ၤ, လီၢ်ဘူးမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ် ခီဖျိလၢအဲၣ်ဟ့ၣ်တၢ်အဃိန့ၣ် ကဘၣ်ဆိၣ်ဂ့ၤအါန့ၢ်ဒံးအန့ၣ်, ဒီးကစၢ်ယွၤကဟ့ၣ်ဘၣ်စ့ၢ်ကီးဒ်အဝဲသ့ၣ်တဖၣ်အဆးဘၣ်ဆး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤဖှီၣ်ဖိယာ်ဖိလၢအီၣ်တအီၣ်ဘၣ်အီဘၣ်လၢကဘၣ်ဟးအိၣ်လၢကျဲခိၣ်ကျဲကပၤ, ကစၢ်ယွၤကဆိၣ်ဂ့ၤက့ၤပှၤသ့ၣ်တဖၣ်န့ၣ်, ကစၢ်ယွၤကဟုကဘံၣ်ကယာ်ဘၢအဝဲသ့ၣ်တဖၣ်, ဒီးကစၢ်ယွၤကလုၢ်လုၢ်အီဘၣ်အဝဲသ့ၣ်တဖၣ် ကိးဒ်နီၢ်ဂၤဒဲးအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤ ဆၢဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တၢ်လီၢ်တနီၤနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအပူၤစ့ၢ်ကီး, ကစၢ်ယွၤကအံးထွဲကွၢ်ထွဲက့ၤ ဒူဖိသဝီဖိလၢ အိၣ်လၢပှၤခိၣ်ပှၤလၢ်ကျါလၢဒူသဝီပူၤသ့ၣ်တဖၣ်စ့ၢ်ကီး, ကစၢ်ယွၤကဒုးပူၤဖျဲးဒီးကျိချံမျိာ်သၣ် တၢ်ဘၣ်ဒိဘၣ်ထံးအကလုာ် ဒုၣ်ဒါအၢသီ တၢ်မၤအၢမၤနးအကလုာ်ကလုာ်အဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤကစၢ်ဧၢ, ပဟဲလၢကတီၢ်နၣ်ရံၣ်အံၤ ပစုလီၢ်ပခိၣ် ပအိၣ်ဒီးတၢ်တိာ်တၢ်မုၢ်လၢ်တဂၤတမံၤတဂၤမံၤလီၤ. ကစၢ်ယွၤဧၢ, နကမၤလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ယွၤဧၢ, မုၢ်ဃုနံၤအိၣ်စ့ၢ်ကီးဒီးတၢ်ဒိးပာ်ဆူတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်ကဟဲလၢလီၢ်ယံၤလီၢ်ဘူးကိးဒ်နီၢ်ဂၤဒဲး ကျဲတမ့ၢ်ကျဲအညီဘၣ် မ့ၢ်ကျဲကီကျဲခဲလၢကဘၣ်ဟဲဝဲအသိး, ကစၢ်ယွၤဧၢ, နကဆှၢဝဲသ့ၣ်တဖၣ်ကဟဲတုၤဘၣ်ဂ့ၤဘၣ်, ကစၢ်ယွၤကဒုးပူၤဖျဲးဒီးသုးမီၤစိရိၤအတၢ်ကတိၤစံးအၢသီကလုာ်ကလုာ်, ဒီးကဟဲဘၣ်ဝဲဒၣ်ဂ့ၤဘၣ်လၢတၢ်ဒိးပာ်ဆူတၢ်ရဲၣ်တၢ်ကျဲၤတဘျီညါအံၤ ဂ့ၤဘၣ်ဂီၤသးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ဒိးပာ်ဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး ပၢ်ယွၤဧၢ, ပကမၤဘၣ်အီၤဂ့ၤဘၣ် ကဖျါဃံဖျါလၤဝဲဒၣ်အဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးလၢပကဘၣ်တူၢ်လိာ်တၢ်သ့ၣ်တဖၣ်စ့ၢ်ကီး, ကစၢ်က့ၤပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ ဒ်န့ၣ်အသိးပှၤလၢဖီအီၣ်တ့ၤအီၣ်တၢ်သ့ၣ်တဖၣ်စ့ၢ်ကီး, ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤအဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပစၢ်မုၢ်ပၢၢ်ကရူၢ် အဝဲသ့ၣ်တဖၣ်အိၣ်ဒီး 20 Jubilee စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်သမါခိၣ်နၢ်လၢအဝဲသ့ၣ်တဖၣ်ကလဲၤဒီးကမၤဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး, ကစၢ်သးဘိကဆှၢအီၤ တၢ်ရဲၣ်တၢ်ကျဲၤခီၣ်ထံးခၢၣ်သးကတၢၢ်တၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးကဝံၤဝဲဒၣ်ဂ့ၤဘၣ်ဂီၢ်န့ၣ် ပၢ်ယွၤဧၢ, အိၣ်ဒီးလဲၤဃုာ်တၢ်ဒီးအဝဲသ့ၣ်တဖၣ်, ဒီးဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, ပဃ့ထီၣ်ကိးထီၣ်နၤ အိၣ်ဒၣ်အါမးလီၤ. ပတလၢတပှဲၤဘၣ်. ပကိးထီၣ်နၤ ပဃ့ထီၣ်တၢ်လၢနၤ ပကလုၢ်သီၣ်ထီၣ်ဒ်ပှၤတီပှၤလိၤလီၤ. ပတလၢတပှဲၤဘၣ်. နကပျၢ်ကွံာ်ဘၣ်ပတၢ်ဂံၢ်စၢ်ဘါစၢ် ဒီးနကတူၢ်လိာ်ဒိကနၣ်ပတၢ်ဃ့သကွံာ်ညါ လၢဟါဒီးကတီၢ်နၣ်ရံၣ်တက့ၢ်. ပဃ့တၢ်လၢနၤ တမ့ၢ်လၢပမံၤဒီးပကစၢ်ဂ့ၤဒၣ် ပကစၢ်ဂ့ၤဘၣ်. ပဃ့ဒၣ်ထဲလၢနဖိခွါသးဘိယ့ၣ်ၡူးခရံာ်လၢအဲၣ်ပှၤဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤအမံၤလီၤ. ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤ လၢကစၢ်ဒုးလၢဒုးပှဲၤလၢပှၤနစၤရ့းဖိယ့ၣ်ၡူးခရံာ်န့ၣ်, ဒ်ကစၢ်ပှ့ၤက့ၤပှၤဒီးဒုးလၢဒုးပှဲၤလံပှၤအသိး, ယွၤအတၢ်တိာ်ကလၢထီၣ်ပှဲၤထီၣ်လၢပကမ့ၢ်ဖိသ့ၣ်တဖၣ်လၢမူလၢယွၤအလၤကပီၤကအိၣ်ဖျါ, ဃုာ်ဒီးတၢ်အိၣ်မူလၢပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်အလၤကပီၤကအိၣ်ဖျါဒီးကစၢ်ကမၤဘျါက့ၤ မ့မ့ၢ်သရၣ်မုၣ်အဲၣ်ဝါဖီမ့ၢ်ဂ့ၤ, ဃုာ်ဒီးပဒံဘီကီး ဒီးအကဆီတဒုလၢအိၣ်ဒီးဟုးသးဃုာ်ဒီး ယွၤအတၢ်ဆိၣ်ဂ့ၤကလီၤဘၣ်လၢ ဒီပုၢ်ဝဲၢ်ခွါတၢ်ဘိလၢအိၣ်လၢတၢ်ဆူးတၢ်ဆါ လီၢ်မံခိၣ် ကစၢ်ကမၤဘျါက့ၤအီၤဒီးယွၤအလၤကပီၤကအိၣ်ဖျါဃုာ်ဒီး ပဒ့ခွါအဲၣ်ထူတီၤ နၢ်ဟူလၢဟးထီၣ်တခါဖိတခါဖိလံ, ယွၤတၢ်ဆိၣ်ဂ့ၤကလီၤဘၣ်လၢလိၤဃုာ်ဒီးတဟါညါအံၤ သရၣ်သရၣ်မုၣ်လၢမၤသကိးတၢ် ယွၤပှၤမုၣ်လၢမၤလိသကိးကစၢ်တၢ်ကိးဒ်နီၢ်ဂၤဒဲး, ဒီးကစၢ်အဘျုးအဖှိၣ်အဃိ ပဝဲခရံာ်တၢ်အိၣ်ဖှိၣ် လၢအမ့ၢ်ကစၢ်တၢ်အိၣ်ဖှိၣ်တဖုအံၤ ပအိၣ်ဒီးတၢ်ခွဲးလၢပကတူၢ်လိာ်ဘၣ် သရၣ်မုၣ်ကပီၤတၢ်ပာ်စုတၢ်ရဲၣ်တၢ်ကျဲၤဃုာ်ဒီး တနံၤအံၤပှၤလၢကတဲာ်ကတီၤသုကျဲၤဘီတၢ်ကိးဒ်နီၢ်ဂၤဒဲးအလိၤ, ဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤ Zoom meeting မူ Facebook Live Stream YouTube ကိးဒ်နီၢ်ဂၤဒဲးဒီး ပှၤမၤသကိးတၢ်ကိးဒ်နီၢ်ဂၤဒဲး အလိၤအံၤတၢ်အိၣ်မူလၢအပၢတထံကလ့ၢ်ဒ်မဲာ်သိးမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဆၢဂ့ၤဆၢဝါလိာ်ပသးလၢ Merry Christmas တၢ်ဖီဘူးတီခိၣ် Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. Christmas to you all. Thank you. တၢ်ဘျုးကိးဂၤဒဲးန့ၣ်လီၤ.